ထိၣ်ကွၢ်တၢ်ထုကဖၣ်ဝံၤဒီးလံ, မဟါကန့ၣ် ကဲဒ်န့ၣ်အသိးန့ၣ်န့ၣ် ပထိၣ်ကွၢ်စ့ၢ်ကီးပတၢ်သးခုအီၤ, မဟါကန့ၣ်, ဘၣ်ဆၣ်ပတၢ်သးခုန့ၣ်အိၣ်ဒၣ်ဖဲပဘၣ်မုာ်ဘၣ်ခုၣ်အဆၢကတီၢ်လီၤ. ပတၢ်သးခုန့ၣ်အိၣ်ဒၣ်ဖဲပတၢ်ဟဲနုာ်ဘၣ်လီၢ်ဘၣ်စးအဆၢကတီၢ်လီၤ. ပမ့ၢ်ဘၣ်လဲၤလၢပီၣ်လဲၣ် ဒီးလပီဒိတၢ်ခံးသူမ့ၢ်ဟဲဒၣ်က့ၤ မ့ၢ်ပသးခုသ့စ့ၢ်ကီးဧါ, ဒီးပမ့ၢ်အိၣ်ဆူးအိၣ်ဆါအဆၢကတီၢ်, ဒီးဖဲပတၢ် plan တကဲထီၣ်အဆၢကတီၢ် မ့ၢ်ပသးခုသ့ကစီဒီဧါ. နာ်က့ဒီးလၢပတၢ်သးခုန့ၣ် ကဘၣ်အိၣ်လၢဖဲမုၢ်က တၢ်အိၣ်သးသ့ၣ်တဖၣ်အဖီခိၣ်, အဝဲန့ၣ်မ့ၢ်ပှၤလၢဒိၣ်တုာ်ခိၣ်ပှဲၤ, န့ၣ်ပထိၣ်ကွၢ်စ့ၢ်ကီးပတၢ်အိၣ်မူ ခီဖျိလၢတၢ်သးခုသ့စ့ၢ်ကီး, ဒီးအဂၤတမံၤန့ၣ် ပထိၣ်ကွၢ်ပတၢ်အိၣ်မူန့ၣ် ခီဖျိလၢတၢ်စူၢ်တၢ်နာ် ပမၤလိတ့ၢ်ဃာ်ဝံၤလံ မဟါန့ၣ်, ခီပညီပတၢ်စူၢ်တၢ်နာ်န့ၣ် မ့ၢ်စ့ၢ်ကီးတၢ်အကါဒိၣ်ကတၢၢ်လီၤ. ပတၢ်စူၢ်တၢ်နာ်အံၤန့ၣ် ကပာ်ဖျါထီၣ်က့ၤ ပတၢ်ထံၣ် ပတၢ်ပာ်သးသ့ၣ်တဖၣ်လီၤ. ဒီးပထိၣ်ကွၢ်ဒီးဝံၤလံ, ဒီးမဟါကန့ၣ် ပမၤလိစ့ၢ်ကီးဝဲဒၣ်လၢ ပထိၣ်ကွၢ်ပတၢ်အိၣ်မူခီဖျိတၢ်ဆီၣ်လီၤသး တမ့ၢ်လၢပအီပီဘၣ်, တမ့ၢ်လၢပတဲဆၢက့ၤတသ့ဘၣ်, ပတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤသနာ်က့ဒီး လၢယွၤအလၤကပီၤကူၣ်ဖျါထီၣ်အဂီၢ် ဒ်ခရံာ်အက့ၢ်အဂီၤအသိး တၢ်ဆီၣ်လီၤသး, အန့ၣ်မ့ၢ်စ့ၢ်ကီးတၢ်တခါလၢ ဘၣ်ထွဲဒီးပဝဲပှၤခရံာ်ဖိစ့ၢ်ကီးန့ၣ်လီၤ. ဒ်သိးန့ၣ် တၢ်ဒိကနၣ်, ပတဲစ့ၢ်ကီးဝံၤလံ တၢ်ဒိကနၣ်အိၣ်ခံကလုာ် ပကိးလၢ general obedience လၢ personal obedience, မ့မ့ၢ်လၢ general obedience ယၤန့ၣ်န့ၣ် လဲၤဘါသကိးယွၤ ပသ့ၣ်ညါလၢတၢ်ဂ့ၢ်သ့ၣ်တဖၣ်ပဘၣ်မၤ, ဘၣ်မနုၤမိၢ်ပၢ်ခိၣ်နၢ်သရၣ်သမါ ပကရူၢ်ကရၢသိၣ်လိပှၤ အန့ၣ်ပကိးလၢ general, မ့မ့ၢ်လၢ personal ဒ်ကစၢ်ယွၤအသးစီဆှံသိၣ်လိပှၤအသိး ပဘၣ်မၤအီၤ ဒီးပအိၣ်ဒီးတၢ်ဒိကနၣ်ခံမံၤလၢပကဘၣ်မၤထွဲစ့ၢ်ကီး, ဒီးပမၤလိစ့ၢ်ကီးဝံၤလံ, ဒီးပတၢ်မၤလိန့ၣ်မဟါကကတၢၢ်, ဒီးတနံၤညါအံၤပကက့ၤစးထီၣ်က့ၤ ပတၢ်ဂ့ၢ်ဖိန့ၣ်, တၢ်ဂ့ၢ်ဖိလၢတနံၤညါအံၤပကစးထီၣ်န့ၣ်န့ၣ် ထိၣ်ကွၢ်ပတၢ်အိၣ်မူခီဖျိတၢ်နဲၣ်ကျဲ, guidance, တၢ်မနုၤ guide ပှၤလဲၣ်မ့ၢ်နီၤ ပကဘၣ်ထိၣ်ကွၢ်, ဒီးပထံၣ်ဘၣ်လၢကစၢ်ယွၤအိၣ်ဒီးတၢ်အုၣ်သးထဲတမံၤခီဖျိ လံာ်စီဆှံအတၢ်နဲၣ်ကျဲလီၤ. ကစၢ်ယွၤပာ်လီၤန့ၢ်ပှၤအကလုၢ်ကထါ, ဒီးလၢကလုၢ်ကထါပူၤန့ၣ် တၢ်အီၣ်ကူၣ်အီကူၣ်ဖဲန့ၣ်, လၢကလုၢ်ကထါပူၤန့ၣ် တၢ်မူဖဲန့ၣ်, လၢအကလုၢ်ကထါပူၤန့ၣ် အဝဲမၤတၢ်စ့ၢ်ကီးဖဲန့ၣ်လီၤ. အဃိဒီး ယွၤကတဲာ်ကတီၤန့ၢ်ပှၤအကလုၢ်ကထါန့ၣ် မ့ၢ်ဝဲဒၣ်ကျဲ, မ့တမ့ၢ်န့ၣ် တၢ်နဲၣ်ကျဲအဂ့ၤကတၢၢ်တဘိ လၢပတၢ်အိၣ်မူလၢဟီၣ်ခိၣ်, ဒီးတုၤဒၣ်လဲာ်လၢပတၢ်အိၣ်မူလၢကထီၣ်ဆူမူခိၣ်အထူအယိာ်အဂီၢ်န့ၣ်လီၤ. အဃိဒီးဖဲန့ၣ်န့ၣ် လံာ်စီဆှံမ့ၢ်ပတၢ်နဲၣ်ကျဲ, နာ်က့ဒီး လံာ်စီဆှံန့ၣ်န့ၣ် မ့ၢ်ပအဲၣ်အီၤထဲလဲၣ်, မ့ၢ်ပအဲၣ်အီၤဒ်လဲၣ်, ဒီးပအဲၣ်အီၤတုၤထဲလဲၣ်အီၤန့ၣ်န့ၣ် အရ့ဒိၣ်စ့ၢ်ကီးလီၤ. ယထံၣ်ဝဲဒၣ်လၢ ပှၤဘါသီခါသ့ၣ်တဖၣ်အကါပူၤန့ၣ် အိၣ်ဝဲဒၣ်ဒီးအတၢ်လီၤစဲၤသ့ၣ်တဖၣ်, ခီပညီမနုၤလဲၣ်သ့ၣ်တဖၣ်မ့ၢ်နီၤ ဃိာ်ဝးအဂီၤသ့ၣ်တဖၣ်, မ့မ့ၢ်လၢ ပှၤခရံာ်ဖိအကါပူၤန့ၣ် အိၣ်ဝဲဒၣ်ဒီးလံာ်စီဆှံနၤ, နာ်က့မ့ၢ်အီၣ်လီၤဝဲတဘျီဘျီယၤ မ့ၢ်အီၣ်လီၤဝဲချုးကစၢ် နာ်က့ဒီး ပာ်ဝဲဒ်သိးဒီး decoration အံၤတသ့ၣ်ညါဘၣ် နာ်က့ဒီးနကွၢ်ဒီး okay လံာ်စီဆှံမ့ၢ်အိၣ်ထူၣ်စုညါ မ့ၢ်အိၣ်ကါန့ၣ်အပူၤန့ၣ် ပှၤခရံာ်ဖိအကါ, အဟံၣ်ဝဲန့ၣ်စ့ၢ်ကီးန့ၣ် မ့ၢ်ထံၣ်တၢ်န့ၣ် ပှၤခရံာ်ဖိဟံၣ်လီၤ. အါစုအါဘျီန့ၣ် ပပာ်ဖျါထီၣ်ပသးလၢလံာ်စီဆှံန့ၣ် ဒုးကဲထီၣ်က့ၤန့ၢ်ပှၤပ cover, နာ်က့ဒီးလံာ်စီဆှံန့ၣ် အါန့ၢ်ဒံး အဝဲန့ၣ်တမ့ၢ် fashion ဘၣ်, မ့မ့ၢ်တခီမ့ၢ်ပ guidance လၢကနဲၣ်ပှၤကျဲလၢပဘၣ်အိၣ်မူလၢဟီၣ်ခိၣ်တဘ့ၣ်လီၤ. မ့ၢ်လၢဟီၣ်ခိၣ်လၢပအိၣ်န့ၣ် အိၣ်ဒၣ်ခံခါလီၤ, အိၣ်ဒၣ်တၢ်အၢတၢ်သီ ဒီးတၢ်ဂ့ၤတၢ်ဝါ, အဃိဒီးပကဘၣ်လဲၤသဃဲၤလၢတၢ်သ့ၣ်တဖၣ်အံၤအဘၢၣ်စၢၤ, ဒီးပကအိၣ်လၢကျဲလၢဘၣ်ယွၤအသးန့ၣ်န့ၣ် ယွၤအုၣ်သးလၢလံာ်စီဆှံပူၤလီၤ. ဒီးပှၤလၢဘၣ်တၢ်ဆှၢအီၤဆူ ပှၤလၢဘၣ်တၢ်ဆှၢအီၤလၢကစၢ်ယွၤ ကမ့ၢ်ပှၤလၢအထံၣ်ခီၣ်ခါလၢအမဲာ်ညါလီၤ. ဒီးတဲမနုၤလဲၣ်န့ၣ်န့ၣ် ပှၤလၢအဒိးပၢလီၤဒိးဆှၢလီၤသးလၢကစၢ်ယွၤန့ၣ် ကစၢ်ယွၤကဆှၢအီၤ, ဒီးပှၤလၢကစၢ်ယွၤဆှၢအီၤတဂၤန့ၣ်န့ၣ် ထီဘိန့ၣ်န့ၣ် ကအိၣ်ဒီးတၢ်မဲာ်ညါခီၣ်ခါ, ကအိၣ်ဒီးတၢ်ထံၣ်လၢအမဲာ်ညါ, ကအိၣ်ဒီးတၢ်လဲၤကျဲလၢအမဲာ်ညါစ့ၢ်ကီးလီၤ. စီၤမိၤၡ့န့ၣ်န့ၣ် ခီဖျိလၢအဝဲအိၣ်လၢကစၢ်ယွၤအတၢ်ဆှၢအပူၤအဃိသတးဒီး လၢအမဲာ်ညါန့ၣ် မ့ၢ်အိၣ်ဒီးပီၣ်လဲၣ်ဂီၤ ထဲလဲၣ်ထဲလဲၣ်သနာ်က့ဒီးကျဲအိၣ်လီၤ. ဒီးစီၤယိၤၡူစ့ၢ်ကီးန့ၣ်န့ၣ် ခီဖျိလၢလဲၤတၢ်လၢကစၢ်ယွၤအကလုၢ်ကထါအပူၤ အဃိသတးဒီး လၢအမဲာ်ညါန့ၣ် မ့ၢ်အိၣ်ဝဲဒၣ်ဒီး ထံကျိယၤဒံးသနာ်က့ဒီး အခီၣ်တဘၣ်စီၣ်ဘၣ်ဘၣ်. ခီပညီဖဲန့ၣ်န့ၣ် ကစၢ်ယွၤဒုးအိၣ်ထီၣ်ကျဲလၢပှၤလၢအလဲၤဃုာ်တၢ်ဒီးအီၤ, ပှၤလၢအပျဲယွၤဆှၢအီၤသ့ၣ်တဖၣ်န့ၣ်န့ၣ် ကျဲတအိၣ်ဘၣ်, ကျဲအိၣ်ထီၣ်, အခါဆူညါတအိၣ်ဘၣ်, ခါဆူညါအိၣ်ထီၣ်, တၢ်ထံၣ်တဆှံဘၣ်, တၢ်ထံၣ်ဆှံထီၣ်က့ၤဝဲဒၣ်. ပမ့ၢ်သ့ၣ်အိၣ်ဒၣ်ဒီး ကစၢ်ယွၤအ guidance, ကစၢ်ယွၤအတၢ်ဆှၢအီၤ, ဒီးကစၢ်ယွၤအတၢ်နဲၣ်ကျဲ, ဒီးကစၢ်ယွၤအတၢ်အိးထီၣ်န့ၣ် အမဲာ်ချံစ့ၢ်ကီးလီၤ. စီၤမ့ၡှး, စီၤၡဒြး, စီၤအဘ့းဒၤနကိၣ် အသကိးသၢဂၤန့ၣ်န့ၣ် လၢအမဲာ်ညါန့ၣ် ကျဲတအိၣ်လၢၤဘၣ်, အိၣ်ဒၣ်မ့ၣ်အူပူၤမးန့ၣ်န့ၣ် ဘၣ်တၢ်မၤကဲထီၣ်နွံဆးလီၤ. မ့ၢ်ကွၢ်လၢဖီခိၣ်ဖိရၢကျဲကတၢၢ်လံမး. ဒ်သိးန့ၣ် စီၤဒၤနံးယ့လးလၢအမဲာ်ညါန့ၣ်န့ၣ် ကျဲအိၣ်ဒၣ်ခ့ယုၢ်အကပိာ် ဒီးကဘၣ်နုာ်လီၤဒၣ်ဖဲန့ၣ်, လၢခ့ယုၢ်ကပိာ်အချၢမ့ၢ်ဂ့ၤ အကပၤမ့ၢ်ဂ့ၤ ကျဲတအိၣ်လၢၤဘၣ်. နာ်က့ဒီးပှၤလၢအပျဲကစၢ်ယွၤဆှၢအီၤန့ၣ်န့ၣ် ကျဲန့ၣ်အိၣ်ထီၣ်ဝဲဒၣ်ထီဘိလၢအီၤမ့ၢ်သ့ၣ်အဂီၢ်လီၤ. ဒီးပထံၣ်ဘၣ်ဝဲဒၣ်လၢ မ့ၣ်အူန့ၣ်တမ့ၢ်ကျဲကတၢၢ်လၢအဂီၢ်ဘၣ်. စီၤဒၤနံးယ့လးအဂီၢ်စ့ၢ်ကီး အန့ၣ်န့ၣ် ခ့ယုၢ်ကပိာ်န့ၣ်တမ့ၢ်ကျဲကတၢၢ်လၢအဂီၢ်ဘၣ်. ကျဲအိၣ်ထီၣ်ဝဲဒၣ်လၢကစၢ်ယွၤကတဲာ်ကတီၤန့ၢ်အီၤန့ၣ်လီၤ. ဒီးဖဲန့ၣ်န့ၣ် ပထိးကွၢ်ပတၢ်အိၣ်မူစ့ၢ်ကီးလၢ ပမ့ၢ်လဲၤတၢ်ဒ်ယွၤအသးစီဆှံဟံးစုနဲၣ်ကျဲပှၤန့ၣ်န့ၣ် ခီၣ်ခါလၢပမဲာ်ညါတခါပကဘၣ်ခါထီၣ်ဒ်လဲၣ်, ခီၣ်ခါလၢပမဲာ်ညါတခါန့ၣ် ကဘၣ်တုၤဖဲလဲၣ်န့ၣ်န့ၣ် ကစၢ်ယွၤဟံးန့ၢ်ပှၤမူဒါခဲလၢာ်ခဲဆ့လီၤ. ဒ်သိးန့ၣ်ဖဲန့ၣ်န့ၣ် ပဘၣ်ထိးကွၢ်ပတၢ်, ပဘၣ်ထိးကွၢ်ပအိၣ်ဘူးဒီးကစၢ်ယွၤ, ပဒ်ဘူး ပဒ်သ့ၣ်ညါအီၤစ့ၢ်ကီးလီၤ. ယန့ၣ်မ့ၢ်လီၤ. ပဒ်ဘူးဒီးခိၣ်နၢ်တဂၤ ပသ့ၣ်ညါအီၤ, ပဒ်ဘူးဒီးသရၣ်သမါတဂၤ ပသ့ၣ်ညါအီၤအသိးန့ၣ်န့ၣ် ပှၤလၢအဒ်ဘူးဒီးကစၢ်ယွၤတဂၤန့ၣ်န့ၣ် ကစၢ်ယွၤကဒုးသ့ၣ်ညါအီၤ ကစၢ်ယွၤအတၢ်ခူသူၣ်, ကစၢ်ယွၤအကျဲ, ကစၢ်ယွၤအတၢ်ထံၣ်စ့ၢ်ကီးန့ၣ်လီၤ. အိၣ်ဒီးပှၤလၢ ခရံာ်တအိၣ်လၢအပူၤန့ၣ်န့ၣ် မ့ၢ်ထံၣ်တၢ်ကီတၢ်ခဲန့ၣ်န့ၣ် အမ့ၢ်သ့ၣ်န့ၣ်န့ၣ် တထံၣ်ကျဲလၢၤဘၣ်, တၢ်မုၢ်လၢ်တအိၣ်လၢၤဘၣ်, ဒီးအဃၣ်ဝဲဒၣ်လီၤ. နာ်က့ဒီးပှၤလၢအိၣ်ဘူးဒီးကစၢ်ယွၤ, ပှၤလၢအတၢ်အိၣ်မူဘူးဘူးတံၢ်တံၢ်ဒီးကစၢ်ယွၤ, ခီပညီအိၣ်ဒၣ်လၢကစၢ်ယွၤအ guidance အပူၤန့ၣ်န့ၣ် အမ့ၢ်သ့ၣ်န့ၣ် တမ့ၢ်ထဲလၢထံၣ်ကျဲဘၣ်, တမ့ၢ်ထဲလၢသ့ၣ်ညါအခါဆူညါဘၣ်, သ့ၣ်ညါစ့ၢ်ကီးပှၤလၢအဆှၢအီၤတဂၤန့ၣ်န့ၣ် ဂ့ၤဂ့ၤဘၣ်ဘၣ် ဘူးဘူးတံၢ်တံၢ်စ့ၢ်ကီးလီၤ. ဒီးဖဲန့ၣ်တၢ်လၢအလီၤသးစဲတမံၤန့ၣ်န့ၣ် လီသီၣ်မ့ၢ်ဂ့ၤ, ကလံၤအူမ့ၢ်ဂ့ၤ, တၢ်ဟဲဆူမ့ၢ်ဂ့ၤ, တၢ်ခံးသူမ့ၢ်ဂ့ၤန့ၣ်န့ၣ် အမ့ၢ်သ့ၣ်န့ၣ်န့ၣ် နၢ်ဟူကစၢ်ယွၤအကလုၢ်သ့နၤ. ဒီးလီကသီၣ်ဒၣ်ဝဲထဲလဲၣ်န့ၣ်န့ၣ် လၢလီသီၣ်အကဆူးန့ၣ်န့ၣ် နၢ်ဟူယွၤအကလုၢ်သ့လီၤ. ကလံၤကအူဒၣ်ဝဲထဲလဲၣ်, တၢ်ဟဲဆူကိၣ်ဒၣ်ဝဲထဲလဲၣ်, တၢ်ဆူးတၢ်ဆါကဒိၣ်ဘၢဒၣ်ဝဲထဲလဲၣ်, ဒီးတၢ်ခံးသူ လၢအမဲာ်ညါကိၣ်ဒၣ်ဝဲထဲန့ၣ် လၢတၢ်ဝဲန့ၣ်အဘၢၣ်စၢၤန့ၣ် ပှၤသ့ၣ်တဖၣ်န့ၣ်န့ၣ် နၢ်ဟူဝဲဒၣ် ယွၤအကလုၢ်သ့ဝဲဒၣ်န့ၣ်လီၤ. တဂီၤညါအံၤမ့ၢ်ပၢၢ်ထီၣ်ဒီး အဝဲယမါတဲအါလၢ ယိၤအဆိၣ်ဒီးလၢအမ့ၢ်ဝဲဒၣ် sax solo တဂၤန့ၣ်န့ၣ် အခဲအံၤန့ၣ်န့ၣ် မၤန့ၢ်ကစၢ်ယ့ၣ်ၡူးခရံာ်လၢထီဘိ, ဒီးအခဲအံၤဟးထီၣ်က့ၤန့ၣ်န့ၣ် အဝဲကမၤက့ၤဝဲဒၣ် New Life in Christ တၢ်ရဲၣ်တၢ်ကျဲၤလၢလါ July အပူၤ အိ တဂီၤညါယပၢၢ်လီၤ ယစ့ၢ်ကီးယနၢ်ဟူဘၣ်တၢ်ကစီၣ်ယသးခုမ့ၢ်နီၤ, ယိၤအဆိၣ်ဒီးလၢ solo တဂၤန့ၣ်န့ၣ် ဘၣ်တၢ်ဖီၣ်အီၤ ဒီးလဲၤတုၤလၢဃိာ်ပူၤ မၤန့ၢ်က့ၤလၢကစၢ်ယ့ၣ်ၡူးခရံာ်ဒ်လဲၣ်. ခီပညီလၢတၢ်သီၣ် တၢ်ဆီၣ်သနံးအပူၤဒၣ်က့ၤန့ၣ် ပှၤလၢအိၣ်ဘူးဒီးကစၢ်ယ့ၣ်ၡူးခရံာ်န့ၣ် နၢ်ဟူယွၤအကလုၢ်သ့နၤ မ့ၢ်လီၤ. ပမ့ၢ်အိၣ်လၢယွၤအတၢ်ပၢတၢ်ဆှၢအဖီလာ်န့ၣ်န့ၣ် ပကနၢ်ဟူအဝဲအကလုၢ်, ပကသ့ၣ်ညါဘၣ်အဝဲအတၢ်ဘၣ်အသးစ့ၢ်ကီးန့ၣ်လီၤ. ထံၣ်ဘၣ်လၢလံာ်စီဆှံပူၤစ့ၢ်ကီး ကစၢ်ယွၤကတိၤတၢ်ဒီးအပှၤဂီၢ်မုၢ်သ့ၣ်တဖၣ်, ပှၤလၢအိၣ်လၢတၢ်ကပၤသီၣ်ဒ်သိးလီသီၣ်လီၤ. သီၣ်ဝဲဒၣ်ဒ်သိးဒီးကလံၤဟဲလီၤ. နာ်က့ဒီးယွၤအပှၤဂီၢ်မုၢ် မ့ၢ်တနၢ်ပၢၢ်ဒၣ်က့ၤ, ပှၤလၢအသးစဲဘူးဒီးကစၢ်ယွၤန့ၣ်န့ၣ် နၢ်ပၢၢ်ဝဲဒၣ်ယွၤအကလုၢ်ဝဲန့ၣ်လီၤ. ဘၣ်မနုၤအဝဲအိၣ်ဒၣ်လၢကစၢ်ယွၤအဘၢၣ်ကဝီၤပူၤအဃိသတးန့ၣ်လီၤ. ဒီးလၢပှၤဂီၢ်မုၢ်အကျါ မ့တမ့ၢ်လၢတၢ်ဂံၢ်စၢ်အခါဒၣ်က့ၤန့ၣ်န့ၣ် အမ့ၢ်သ့ၣ်န့ၣ် အုၣ်သးလၢကစၢ်ယွၤအဂီၢ်လီၤ. ပှၤဂီၢ်မုၢ်ကိၣ်ဒၣ်ဝဲထဲလဲၣ်, တၢ်ဆီၣ်သနံးကိၣ်ဒၣ်ထဲလဲၣ်, အနီၢ်ကစၢ်ဒၣ်ဝဲကိၣ်ဒီးတၢ်ဂံၢ်စၢ်ဘါစၢ်ကိၣ်ဒၣ်ဝဲထဲလဲၣ်န့ၣ်န့ၣ် ပှၤလၢအအိၣ်လၢယွၤအတၢ်နဲၣ်ကျဲအပူၤန့ၣ်န့ၣ်, ပှၤလၢအိၣ်ဒၣ်လၢယွၤအဘၢၣ်ကဝီၤအပူၤန့ၣ်န့ၣ် အမ့ၢ်သ့ၣ်မ့ၢ်ပှၤလၢအိၣ်ဒီးတၢ်သူၣ်ဒူသးဒူလၢအုၣ်သး weakness အုၣ်သးလၢပှၤလၢခိၣ်ဃၢၤလၢခရံာ်အဂ့ၢ်န့ၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပနၢ်ဟူယွၤအကလုၢ်လၢ ပတၢ်ဂံၢ်စၢ်ဘါစၢ်အကျါလံဧါ. နမ့ၢ်နၢ်ဟူန့ၣ် ခီပညီနအိၣ်ဘူးဒီးကစၢ်ယွၤန့ၣ်, မ့ၢ်တနၢ်ဟူအီၤဒ်န့ၣ် ပအိၣ်ယုၤဒီးကစၢ်ယွၤအဃိလီၤ. ဒ်သိးန့ၣ်လၢနတၢ်ဂံၢ်စၢ်ဘါစၢ်အဆၢကတီၢ်မ့ၢ်ဂ့ၤ, ဒီးလၢပှၤအါအါဂီၢ်ဂီၢ်အကျါမ့ၢ်ဂ့ၤ, အုၣ်သးလၢခရံာ်ဘူၣ်လံဧါ. အုၣ်ဘူၣ်ဝဲ, ဘၣ်မနုၤအဃိလဲၣ်, ပအိၣ်လၢခရံာ်အတၢ်နဲၣ်ကျဲ, ဒီးပအိၣ်လၢယွၤအတၢ်နဲၣ်ကျဲအပူၤအဃိသတးန့ၣ်လီၤ. ဒီးဖဲန့ၣ်န့ၣ် ပကွၢ်က့ၤလၢနီၢ်ကစၢ်အသူအသးဖျါ, ဒီးပှၤဝဲန့ၣ်န့ၣ် အတၤသၣ်စ့ၢ်ကီးအါထီၣ်ဝဲဒၣ်လီၤ. ခီပညီပှၤလၢအိၣ်ဒၣ်လၢကစၢ်ယွၤအတၢ်နဲၣ်ကျဲအပူၤန့ၣ်န့ၣ် အဝဲမ့ၢ်သ့ၣ်န့ၣ် သူၣ်ထီၣ်သးထီၣ်ဝဲဒၣ်သးအတၤသၣ်, ဒီးအါထီၣ်ဂီၢ်ထီၣ်ဝဲဒၣ်လၢသူၣ်ဂ့ၢ်သးကျိၤ, ဒီးပှၤဝဲန့ၣ်န့ၣ်မ့ၢ်ပှၤလၢ အသးအိၣ်ဝဲဒၣ်သးသမူနၤ, ပှၤလၢအိၣ်လၢကစၢ်ယွၤအတၢ်နဲၣ်ကျဲန့ၣ်န့ၣ် သူၣ်ထီၣ်သးထီၣ်, ဖဲအံၤမ့ၢ်တဲတၢ်သူၣ်ထီၣ်သးထီၣ်န့ၣ်န့ၣ် တမ့ၢ်ထဲလၢပတဲလၢ prosperity လၢနီၢ်ခိဘၣ်, တမ့ၢ်ထဲလၢတၢ်အီၣ်ကူၣ်အီပှဲၤလၢနီၢ်ခိဘၣ်, ယတဲစ့ၢ်ကီးလၢတၢ်အါထီၣ်စ့ၢ်ကီးလၢ လုၢ်လၢ်သကဲးပဝး, ဒီးတၢ်အါထီၣ်စ့ၢ်ကီးလၢတၢ် influence လၢဒိၣ်ဘၢပှၤဂုၤပှၤဂၤ လၢအတၢ်ဖံးတၢ်မၤစ့ၢ်ကီးန့ၣ်လီၤ. အဒိၣ်ကတၢၢ်န့ၣ်န့ၣ် ပှၤဝဲန့ၣ်န့ၣ် ကမ့ၢ်ပှၤလၢအတဒ်သိးလၢအပူၤကွံာ်လၢၤဘၣ်. ပှၤလၢအိၣ်လၢကစၢ်ယွၤအတၢ်နဲၣ်ကျဲအပူၤန့ၣ်န့ၣ် အတဒ်သိးအတၢ်အိၣ်မူလၢအပူၤကွံာ်လၢၤဘၣ်. ကဲထီၣ်က့ၤဝဲဒၣ်ပှၤအသီတဂၤ, ဒီးကမ့ၢ်ပှၤလၢအသူၣ်ထီၣ်သးထီၣ်လၢကစၢ်ယွၤအလၤကပီၤစ့ၢ်ကီးလီၤ. အဃိဒီး တၢ်ကိၢ်တၢ်ဂီၤအလီၢ်အိၣ်ဒီး သးအတၢ်ဃူတၢ်ဖိးလၢ ယွၤအတၢ်နဲၣ်ကျဲအပူၤလီၤ. တၢ်ကိၢ်တၢ်ဂီၤကအိၣ်, ဖဲမ့ၢ်ယတဲတၢ်ဆူးတၢ်ဆါကအိၣ်, သနာ်က့ အဝဲမ့ၢ်သ့ၣ်အိၣ်ဒီး peace of mind နၤ, သးအတၢ်ဃူတၢ်ဖိးလၢအပူၤ, ဘၣ်မနုၤလဲၣ် အိၣ်ဝဲဒၣ်လၢတၢ်လီၢ်လၢအဘၣ်လၢကစၢ်ယွၤအတၢ်နဲၣ်ကျဲအပူၤအဃိသတးန့ၣ်လီၤ. အဃိဒီး ပကထိကွၢ် လၢတၢ်ကီတၢ်ခဲအပူၤန့ၣ် ပအိၣ်ဒီးသးအတၢ်ဃူတၢ်ဖိးကစီဒီ. တၢ်ဃူတၢ်ဖိးဒီးတၢ်ဘၣ်ယိၣ်ဘၣ်ဘီန့ၣ်န့ၣ် ဖှံဃၢဖဲလဲၣ်တကပၤလဲၣ်. ပသးအံၤမ့ၢ်ပှဲၤဝဲဒၣ်, မ့တမ့ၢ်န့ၣ် မ့ၢ်ဒ့ခံဝဲဒၣ်လၢတၢ်ဘၣ်ယိၣ်ဘၣ်ဘီန့ၣ် ခီပညီန့ၣ် ပတၢ်အိၣ်မူဝဲန့ၣ်န့ၣ် တအိၣ်လၢကစၢ်ယွၤအတၢ်နဲၣ်ကျဲဒံးအပူၤလၢလၢပှဲၤပှဲၤဒံးဘၣ်. နာ်က့လၢတၢ်တလၢတပှဲၤအပူၤ, လၢတၢ်သူၣ်ဟးဂီၤသးဟးဂီၤအကျါဒၣ်က့ၤန့ၣ် ပမ့ၢ်အိၣ်ဒီး peace of mind န့ၣ် ခီပညီန့ၣ် ပှၤန့ၣ်န့ၣ် မ့ၢ်ပှၤလၢအိၣ်ဒၣ်လၢကစၢ်ယွၤအတၢ်နဲၣ်ကျဲအပူၤလိၤလိၤအဃိသတးန့ၣ်လီၤ. ဒ်သိးန့ၣ် ပထိကွၢ်ဝဲဒၣ်ပတၢ်မၤနၢၤ တမ့ၢ်လၢတၢ်အိၣ်ဖျါဘၣ်, လၢသူၣ်လၢသးသ့စ့ၢ်ကီးလီၤ. ထိကွၢ်က့ၤအတၢ်မၤနၢၤစံးန့ၣ် ယတဲလၢဖဲန့ၣ်န့ၣ် achievement မ့ၢ်နီၤ, န့ၣ်န့ၣ် အိၣ်လီၤဂၤမံၤဂၤမံၤလီၤ. သနာ်က့ပတတဲလၢ status လၢဟီၣ်ခိၣ်ဘၣ်, မ့ၢ်တခီပကတဲလၢအသူၣ်ဂ့ၢ်သးကျိၤစ့ၢ်ကီးလီၤ. ဒီးတနံၤညါအံၤ ပမ့ၢ်ယွၤအဖိလီၤ. နာ်က့ဒီးပကထိကွၢ်က့ၤ ပတၢ်အိၣ်မူခီဖျိလၢကစၢ်ယွၤအတၢ်နဲၣ်ကျဲလီၤ. ယွၤအတၢ်နဲၣ်ကျဲပကထံၣ်ဝဲဒၣ်လၢ တၢ်လံာ်စီဆှံ အတၢ်မၤပာ်ဖျါထီၣ်န့ၢ်ပှၤ, ယွၤအတၢ်နဲၣ်ကျဲန့ၣ် ကအိၣ်ဒၣ်လၢကစၢ်ယွၤအသးစီဆှံလိၤလိၤလီၤ. ဒီးယွၤအတၢ်နဲၣ်ကျဲန့ၣ် ခံပခီၣ်ကါဆူမဲာ်ညါ, ယွၤအတၢ်နဲၣ်ကျဲန့ၣ်န့ၣ် ကဒုးသ့ၣ်ညါပှၤလၢကစၢ်ယွၤ, ကဒုးနၢ်ဟူပှၤယွၤအကလုၢ်, ဒီးကဟ့ၣ်ပှၤတၢ်အုၣ်သးလၢအဂ့ၤလီၤ. ဒ်သိးန့ၣ် ယွၤအတၢ်နဲၣ်ကျဲလၢခီဖျိလၢသးစီဆှံန့ၣ် ကမၤအါထီၣ်ပတၢ်အိၣ်မူအတၤသၣ်, the fruit တၢ်သူတၢ်သၣ်, ဒီးဒိၣ်ကတၢၢ်န့ၣ် ကဟ့ၣ်ပှၤ peace of mind လၢခံကတၢၢ်န့ၣ် ကမ့ၢ်ပှၤလၢဒုးအိၣ်ဖျါထီၣ်ပှၤလၢသူၣ်သးစ့ၢ်ကီးန့ၣ်လီၤ. ဒီးတနံၤညါအံၤ, တဟါညါအံၤ, ဒ်ပမ့ၢ်ပှၤခရံာ်ဖိ, ပအိၣ်ဝဲဒၣ်လၢတၢ်မနုၤအ guide ပှၤလဲၣ်. ပမ့ၢ်အိၣ်လၢကစၢ်ယွၤအ guide ပှၤန့ၣ် ဒ်သိးယပျးနၤတၢ်ဂီၤဖိတဘ့ၣ်အံၤန့ၣ်, ကျဲတအိၣ်လၢၤဘၣ်ဒၣ်က့ၤန့ၣ် ကျဲအိၣ်ထီၣ်ဝဲဒၣ်, တၢ်မုၢ်လၢ်တအိၣ်လၢၤဘၣ်န့ၣ် တၢ်မုၢ်လၢ်အိၣ်ထီၣ်ဝဲဒၣ်, တၢ်ထံၣ်တကတၢၢ်ဘၣ် တၢ်ထံၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့ၢ်ယအိၣ်ယုာ်ဒီးကစၢ်ယွၤအ guidance လံဧါ. အန့ၣ်ဒ်ယကအိၣ်ဒီး တၢ်ကိၢ်တၢ်ဂီၤ ယကအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးလီၤ. မ့ၢ်ဒ်န့ၣ် ယခဲက့ၤဘူးလီၤက့ၤဆူကစၢ်ယွၤအ guidance အပူၤ, ယကအးလီၤက့ၤသးလၢကစၢ်ယွၤအ guidance, ယွၤအတၢ်နဲၣ်ကျဲအပူၤ, သပှၢ်ကတၢၢ် ပကအိၣ်ဒီးသးအတၢ်ဃူတၢ်ဖိးဖဲန့ၣ်လီၤ. ဒ်သိးန့ၣ် ပကထိကွၢ်စ့ၢ်ကီးပသးဆူမဲာ်ညါတခါ, ဆူမဲာ်ညါတခါန့ၣ်န့ၣ် ထိကွၢ်ပတၢ်အိၣ်မူခီဖျိတၢ်ကတိၤ, တၢ်လၢတၢ်ကတိၤန့ၣ်အိၣ်ဒၣ်ဒီးအစိကမီၤလီၤ. လံာ်စီဆှံပာ်ဖျါဝဲ ယွၤကစံၣ်ညီၣ်ပှၤကညီခီဖျိလၢအတၢ်ကတိၤလီၤ. ပတၢ်ကတိၤဝဲန့ၣ်န့ၣ် ဖဲမုၢ်ကၢၢ်န့ၣ် ပအိၣ်လၢယွၤအတၢ်ဘၢၣ်ကဝီၤပူၤဝံၤလံ. အခဲအံၤန့ၣ်န့ၣ် ပကထိကွၢ်က့ၤဆူပတၢ်ကတိၤလီၤ. အါစုအါဘျီပထးခိၣ်န့ၣ် ထီၣ်မနုၤလဲၣ်. ထီၣ်တၢ်အိၣ်ဆူၣ်အိၣ်ချ့ တၢ်ဆူးတၢ်ဆါ, ထီၣ်ဝဲဒၣ်ကျိၣ်စ့ တၢ်ဖှီၣ်တၢ်ယာ်, ဒီးထီၣ်ဝဲဒၣ် တၢ်လီၢ်တၢ်လၤ, ဒီး promotion, ဒီးလါလဲဧါ. ပတၢ်ကတိၤအသိးန့ၣ်န့ၣ် ကစၢ်ယွၤကမၤလၢပှဲၤလီၤ. အဃိဒီးပယီၤဖိတဲ, လံာ်စီဆှံပယီၤကျိာ်တဲဝဲဒၣ်လၢ နှုတ်၏အသီးကို စားရမယ်. ပကအီၣ်ဘၣ်ဝဲဒၣ် ပထးခိၣ်အတၢ်ကတိၤန့ၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပမ့ၢ်ကတိၤဝဲဒၣ်လၢတၢ်ကတိၤလၢ negative, ပကအီၣ်ဘၣ် negative. ပမ့ၢ်ကတိၤတၢ်ကတိၤလၢ positive, ပကအီၣ်ဘၣ်ဝဲဒၣ် positive န့ၣ်လီၤ. အဃိဒီးလံာ်စီဆှံပာ်ဖျါလီၤတံၢ်လီၤဆဲးလၢ ကစၢ်ယွၤကစံၣ်ညီၣ်ပှၤခီဖျိလၢပတၢ်ကတိၤအဖျၢၣ်န့ၣ်လီၤ. အဃိဒီး လံာ်ယၤကိာ်စ့ၢ်ကီးတဲဝဲဒၣ်လၢပပျ့ၤန့ၣ် သ့ရ့ဒိၣ်လီၤ. ပမ့ၢ်ကတိၤဒ်လဲၣ်, ပကတိၤဒ်လဲၣ်, တၢ်မူအိၣ်ဖဲန့ၣ်, တၢ်သံအိၣ်ဖဲန့ၣ်, တၢ်အီၣ်ကုၢ်အီကူၣ်အိၣ်ဖဲန့ၣ်စ့ၢ်ကီးန့ၣ်လီၤ. အဃိဒီးပထးခိၣ်အံၤန့ၣ်န့ၣ် မ့ၢ်ဝဲဒၣ်ပသးအပဲတြီနၤ, မးသဲ 12:32 န့ၣ်. ခီပညီလၢပအိးထီၣ်ပထးခိၣ်န့ၣ် ပမိၢ်တဲဝဲဒၣ်လၢနပှံာ်အိၣ်ပှဲၤဂီၢ်လဲၣ်, နပၢ်, sorry, ပပၢ်မ့ၢ်ပသရၣ်တဲဝဲဒၣ်လၢ လၢနအီလီၤနထးခိၣ်န့ၣ် နပှ့ၤပှဲၤဂီၤလၢယသ့ၣ်ညါလီၤ. အနီၢ်ပပှ့ၤပှဲၤဂီၤလၢ မ့ၢ်တသ့ၣ်ညါဒၣ်က့ၤန့ၣ် အဲၣ်ဒိးတဲဝဲဒၣ်လၢ လၢပအီလီၤပထးခိၣ်န့ၣ် ပတၢ်ပာ်သူၣ်ပာ်သး ဒီးပတၢ်ဆိကမိၣ်ဆိကမး, ဒီးပလုၢ်ပလၢ် behavior သကဲးပဝးသ့ၣ်တဖၣ်န့ၣ် ကဖျါထီၣ်က့ၤဝဲဒၣ်လၢပတၢ်ကတိၤလီၤ. ဒီးတၢ်ကတိၤကိးထံၣ်ဒဲးန့ၣ် သ့ရ့ဒိၣ်လီၤ. ပဒိၣ်ထီၣ်ဘၣ်မ့ၢ်ဂ့ၤ, ထံကီၢ်လၢပအိၣ်ဖျဲၣ်တ့ၢ်မးနီၤ ပဒိၣ်ထီၣ်ဘၣ်ထံကီၢ်တဘ့ၣ်န့ၣ် ပှၤဘၣ်လံၣ်တၢ် တဲဝဲဒၣ်လၢ မူသားမပါ လင်္ကာမချော ခီပညီနဘၣ်လံၣ်တၢ် သိၣ်လိနၤလၢနကဘၣ်လံၣ်အီၣ်စၢ်လီၤ. မ့မ့ၢ်ဒ်န့ၣ်န့ၣ် မ့ၢ်တၢ်လၢအထီဒါဝဲဒၣ် ကစၢ်ယွၤအကလုၢ်ကထါလီၤနၤ. အဃိဒီးဖဲအံၤန့ၣ်န့ၣ် ပထးခိၣ်အံၤန့ၣ် မ့ၢ်ဝဲဒၣ်ပသးပဲတြီအဃိဒီး ပကဘၣ်ပာ်သူၣ်ပာ်သးကိးထံၣ်ဒဲးလီၤ. ပှၤတဂၤလၢတဲလီၤသးလၢနာ်ကစၢ်ယွၤ, ဒီးစံၣ်တဲၤတဲလီၤယွၤအကလုၢ်ကထါ, ယွၤအတၢ်စိတၢ်ကမီၤ, နာ်က့ဒီးအထးခိၣ်န့ၣ် လၢတပာ်သူၣ်ပာ်သးအပူၤန့ၣ် မ့ၢ်ယၢၤထီၣ်ဘၣ်တၢ်လၢ negative သ့ၣ်တဖၣ်န့ၣ်န့ၣ် မ့ၢ်တၢ်လၢအလီၤပျံၤစ့ၢ်ကီး, ဘၣ်မနုၤပှၤလၢအကပၤကထံၣ်အီၤ ကပာ်သူၣ်ပာ်သးလၢဒ်လဲၣ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢ အခဲအံၤန့ၣ်န့ၣ် လၢနမ့ၢ်ဟးလၢ ယက့ၤနၤအဒိဒၣ်လၢဘဲကျိာ်လီၤ. ပမ့ၢ်ဟးလၢဟံၣ်ဖိဃီဖိဒီး အမ့ၢ်သ့ၣ် တဲသကိးဒၣ်လၢ အိ ပဖိတအိၣ်ဘၣ်, ပဖိမ့ၢ်အိၣ်ဒီး မ့ၢ်လဲၤမၤတၢ်ဒီးပကိးဘၣ်, မ့မ့ၢ်ပဝဲဒၣ်ပဖိတအိၣ်ဘၣ်ဒီး မ့ၢ်ပကဘၣ်မၤဒ်လဲၣ်, ပကိးဘၣ်ဒ်လဲၣ်, ဆူမဲာ်ညါပကဘၣ်လဲၤဒ်လဲၣ်, ခီပညီအိၣ်ဒီးတၢ်ဘၣ်ယိၣ်ဘၣ်မနုၤ အခဲအံၤန့ၣ် ပှၤဖၠးကွံာ်ဝဲဒၣ်တၢ်အီၣ် ကယီကယီဝံၤဒီး ပှၤလၢလဲၤမၤတၢ်သ့ဒီး ပှၤဟ့ၣ်အီၤတၢ်မၤလၢ ကလဲၤမၤတၢ်ခးအဖိသ့ၣ်တဖၣ်, နာ်က့ဒီးပှၤလၢဟံၣ်ဖိဃီဖိတနီၤန့ၣ် လိၣ်လူၤတအိၣ်ဘၣ်. ဒီးအမ့ၢ်သ့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီစ့ၢ်ကီးလီၤ. ဒီးအထးခိၣ်န့ၣ် ဟဲထီၣ်ဝဲဒၣ်လၢ ဖဲမုၢ်ကၢၢ်န့ၣ်မ့ၢ်လဲၣ် ညီနုၢ်သးအတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ်လီၤ. အိၣ်ဒီးလၢတၢ်ကတိၤဖီခိၣ်န့ၣ်န့ၣ် အမ့ၢ်သ့ၣ်အခံစားချက်စ့ၢ်ကီး ဖျါထီၣ်ဝဲဒၣ်ဖဲန့ၣ်စ့ၢ်ကီးလီၤ. ဒ်လဲၣ်လဲၣ်န့ၣ် ပကဘၣ်ပာ်သူၣ်ပာ်သးလၢ ပထးခိၣ် ပကတိၤမနုၤလဲၣ်န့ၣ်လီၤ. ယွၤတ့လီၤတၢ်လၢအကလုၢ်, ဒီးပဒိးန့ၢ်တၢ်အုၣ်က့ၤခီၣ်က့ၤလၢကစၢ်ယွၤဝဲန့ၣ်အကလုၢ်လီၤ. The word ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်ကစၢ်ယွၤအတၢ်အိၣ်ဖျါ, လံာ်ယိၤဟၣ်ပာ်ဖျါဝဲဒၣ်စ့ၢ်ကီး. ဒီးတၢ်ကလုၢ်န့ၣ်န့ၣ် အရ့ဒိၣ်ထဲလဲၣ်န့ၣ် ယွၤတ့လီၤတၢ်လၢအကလုၢ်, ဒီးအုၣ်က့ၤခီၣ်က့ၤပှၤစ့ၢ်ကီးလၢအကလုၢ်ဝဲန့ၣ်လီၤ. အဃိဒီးပတၢ်ကတိၤ, ပတၢ်ထုကဖၣ်န့ၣ်န့ၣ် ကစၢ်ယွၤပာ်ဖှိၣ်န့ၢ်ပှၤခဲလၢာ်ခဲဆ့လီၤ. တဘျီဘျီ ပတၢ်ကတိၤလၢဟးထီၣ်ဝဲဒၣ်ခီဖျိတၢ်ထုကဖၣ်, ပတပာ်သူၣ်ပာ်သးဘၣ်သ့ၣ် ပသးပ့ၤနီၣ်ပသးဒၣ်က့ၤန့ၣ် တဂီၤညါယကဒုးသ့ၣ်နီၣ်နၤ, ကစၢ်ယွၤကွဲးနီၣ်ဃာ်ဝဲဒၣ်, save ဃာ်ဝဲဒၣ် ပတၢ်ထုကဖၣ်အဖျၢၣ် လၢကစံးဆၢက့ၤဝဲဒၣ်လၢအလၤကပီၤကအိၣ်ဖျါထီၣ်အဂီၢ်လီၤ. ဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်န့ၣ် တကတိၤလိာ်ကွဲတၢ်ဘၣ်, တကတိၤတၢ်ကတိၤကလီကလီဘၣ်, တကတိၤတၢ်ကတိၤလၢကမၤလၢာ်ဆၢလၢာ်ကတီၢ်ဘၣ်. ခီပညီ အဝဲ control ဝဲဒၣ်အပျ့ၤ, control ဝဲဒၣ်အတၢ်ကတိၤန့ၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပကဘၣ်ထိၣ်ကွၢ်လီၤက့ၤပသး, အါစုအါဘျီပကတိၤတၢ်ကတိၤလိာ်ခိၣ်လိာ်ကွဲ, ပကတိၤတၢ်ပျီၣ်ပျီၣ်ပါပါ, ဒီးလၢပတၢ်ကတိၤလိာ်ခိၣ်လိာ်ကွဲပျီၣ်ပျီၣ်ပါပူၤန့ၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ပမ့ၢ်တၢ်မနုၤလဲၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်ဒီး ကတိၤတၢ်ကတိၤလၢအလုၢ်ဒိၣ်ပှ့ၤဒိၣ်, ကတိၤတၢ်ကတိၤလၢကဲထီၣ်ကဲထီ, ဒီးကတိၤတၢ်ကတိၤလၢ ပှၤအါဂၤအတၢ်ဘၣ်ဘျုးအဂီၢ်လီၤ. အဃိဒီးပကတိၤတၢ်အါတက့ၢ်န့ၣ်န့ၣ် မ့ၢ် negative မ့ၢ် positive လီၤ. ပမ့ၢ်ကတိၤလၢ negative ခီပညီပှၤပတၢ်အိၣ်မူန့ၣ်အိၣ်ဖျါထီၣ်လၢ negative လီၤ. ပမ့ၢ်ကတိၤလၢ positive ခီပညီပတၢ်အိၣ်မူန့ၣ် ဘၣ်တၢ်ပၢဆှၢပှၤလၢ positive အဃိသတးန့ၣ်လီၤ. ဒီးဖဲန့ၣ်န့ၣ် တၢ်ကတိၤအရ့ဒိၣ်ဝဲဒၣ်, ဒီးတၢ်ကတိၤအဃိန့ၣ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, တၢ်ကတိၤအဃိန့ၣ်န့ၣ် ပှၤအါဂၤကနၢ်ဟူတၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်န့ၣ် ကဘၣ်ဟးထီၣ်လၢပထးခိၣ်လီၤ. ဒီးပတၢ်ကတိၤအဖျၢၣ်န့ၣ်န့ၣ် ပဟံးန့ၢ်မူဒါစ့ၢ်ကီးဧါ. လံာ်တဘ့ၣ်လၢ ယဟ့ၣ်ခီအံၤနီၤ ပဝဲသ့ၣ်တဖၣ်န့ၣ် တဲဝဲဒၣ်လၢတၢ်ကတိၤလၢပကတိၤဝဲန့ၣ် ကဘၣ်အိၣ်ဒီးအခီပညီ, တၢ်ကတိၤလၢပကတိၤဝဲန့ၣ်န့ၣ် ပကဘၣ်ဟံးန့ၢ်မူဒါ, တာဝန်ခံမှု တာဝန်ယူမှု မ့ၢ်နီၤ, လၢပတၢ်ကတိၤအဖျၢၣ်ပူၤကဘၣ်အိၣ်, ဒီးတၢ်ကတိၤလၢပတဲန့ၣ်န့ၣ် ပကဘၣ်ဟံးန့ၢ်မူဒါအသိးန့ၣ် ပကဘၣ်နၢ်ပၢၢ်အခီပညီကတုၤထဲလဲၣ် ဒီးကတုၤဖဲလဲၣ်စ့ၢ်ကီးန့ၣ်လီၤ. အါစုအါဘျီပကတိၤမုာ်ပနၢ် နာ်က့ဘၣ်ပှၤဂၤဆါ, အါစုအါဘျီပကတိၤ ကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်, နာ်က့လၢအဂၤတဂၤကဲထီၣ်က့ၤတၢ်လီၤဃံၤအဂီၢ်သ့စ့ၢ်ကီးလီၤ. အဃိဒီး ပတၢ်ကတိၤမၤဒိၣ်ထီၣ်ထီထီၣ်တၢ် မ့တမ့ၢ်န့ၣ် ပတၢ်ကတိၤန့ၣ်န့ၣ် မ့ၢ်မၤဆံးလီၤစှၤလီၤတၢ်လဲၣ်. Daily မ့ၢ်နီၤ, တနံၤဘၣ်တနံၤ ပကတိၤဒီးပဖိမါဖိပဝါ, ပကတိၤဒီးပဖိပလံၤ, ပကတိၤဒီးပပှၤမၤသကိးတၢ်, မ့ၢ်တၢ်ကတိၤလၢမၤဒိၣ်ထီၣ်ထီထီၣ်တၢ်, မ့ၢ်တၢ်ကတိၤလၢမၤဆံးလီၤစှၤလီၤတၢ်ဧါ. လၢတၢ်ကတိၤအဃိန့ၣ် ပှၤအံၣ်စရ့လးဖိသ့ၣ်တဖၣ် တနုာ်လီၤဘၣ်လၢ အဝဲ ကီၢ်တၢ်စံးပာ်ဘၣ်, လီၤဆီဒၣ်တၢ်န့ၣ်န့ၣ် အဝဲမ့ၢ်သ့ၣ်န့ၣ် ဘၣ်သံတီၢ်ဝဲဒၣ်လၢပှၢ်မုၢ်ကနၢလီၤ. လၢတၢ်ကတိၤအဃိ ပှၤအံၣ်စရ့လးဖိ အနံၣ် 20 ဆူအဖီခိၣ်တဖၣ်န့ၣ်န့ၣ် ဘၣ်သံတ့ၢ်ဝဲဒၣ်လၢ ပှၤမုၣ်ကနီၤလီၤ. ဒီးတၢ်ကတိၤန့ၣ်အရ့ဒိၣ်လီၤ. ဒီးတနံၤညါအံၤ ပကထိၣ်ကွၢ်က့ၤပတၢ်အိၣ်မူ ဘၣ်ဃးဒီးတၢ်ကတိၤ Hello. ရၤစံ ယဆိကမိၣ်လီၤတဲာ်, ယဆိကမိၣ်ယတၢ်ဂီၤ ယတၢ်လီၤတဲာ်ခံဘျီညါ ဘၣ်မနုၤသ့ၣ်ညါဘၣ်. Sorry, နလီၤတဲာ်န့ၣ်တထံၣ်. ယကဘၣ်က့ၤ share screen လၢခီဒံးနီၤ. Okay. Okay. တၢ်ဘျုး. Okay. ဒီးပကထိၣ်ကွၢ်က့ၤပတၢ်အိၣ်မူ, ပကထိၣ်ကွၢ်က့ၤပတၢ်အိၣ်မူခီဖျိပတၢ်ကတိၤန့ၣ်လီၤ. မ့မ့ၢ်ဒ်န့ၣ် သရၣ်စံနတၢ်ဒ် ပတဲလိာ်ကွဲတၢ်သ့လၢၤဝဲလဲၣ်. အပတဲ တဲလိာ်ကွဲတၢ်စံး ဆိဒၣ်ထဲ ခီပညီလၢတၢ်ကတိၤလၢကကဲထီၣ်တၢ်သူၣ်ဖှံသးညီ, တၢ်ကတိၤလၢကကဲထီၣ်တၢ်သူၣ်ခုသးခု ပတဲသ့လီၤ. ကဲထီၣ်မ့မ့ၢ်တၢ်ကတိၤလၢ ကကဲထီၣ်တၢ်သးအုး တၢ်ကတိၤလၢကမၤလီၤပှီၢ်တၢ်အီၤဒ်န့ၣ် ပကြၢးဟးဆှဲး ဘၣ်ဆၣ် ပမ့ၢ်ယွၤအဖိ, ဒီးပဘၣ်တၢ်ကွၢ်ပှၤလၢမဲာ်ချံအါဖျၢၣ်, ဒီးပှၤအါဂၤန့ၣ်န့ၣ် ကကွၢ်ပှၤလၢပတပာ်သူၣ်ပာ်သးဒၣ်ကဲန့ၣ်လီၤ. ဒီးအဝဲ ယဘၣ်သဂၢၢ်ဒီး ပှၤသးစၢ်ဖိ, အဝဲတဲဝဲဒၣ် သးပၢ်အတၢ်ကတိၤဒံးလီၤ, သးမိၢ်အတၢ်ကတိၤဒံးလီၤ, သးသရၣ်အတၢ်ကတိၤဒံးလီၤ, သးသကိးအတၢ်ကတိၤလီၤ. ခီပညီတၢ်ကတိၤလၢကဲထီၣ်တၢ်ဂံၢ်တၢ်ဘါန့ၣ် အမ့ၢ် save ဃာ်ဝဲဒၣ် လၢအခိၣ်နူာ်ပူၤ တုၤလၢအခဲအံၤဒီး ဒုးကဲထီၣ်က့ၤဝဲဒၣ်ခီၣ်တဃာ်. ဒီးတၢ်ကတိၤဝဲတဖျၢၣ်လၢ မ့ၢ်မၤစၢၤပှၤတဂၤ, တၢ်ကတိၤတဖျၢၣ်လၢမ့ၢ်ကဲထီၣ်တၢ်ဘျုးတၢ်ဖှိၣ်, တၢ်ကတိၤဝဲန့ၣ်န့ၣ် ကမ့ၢ်တၢ်ကတိၤလၢ ယွၤအလၤကပီၤစ့ၢ်ကီးကအိၣ်ဖျါထီၣ်လီၤ. ဒီးပမ့ၢ်ယွၤအဖိ တနံၤညါအံၤ ကိးမုၢ်နံၤဒဲးပဘၣ်ကတိၤတၢ်, ကိးမုၢ်နံၤဒဲးန့ၣ် ပဘၣ်စံးဆၢတၢ်သံကွၢ်, ကိးမုၢ်နံၤဒဲးပဘၣ်သံကွၢ်တၢ်သံကွၢ်လီၤ. ဒီးတၢ်ကတိၤဖျၢၣ်လၢဟးထီၣ်လၢပထးခိၣ်န့ၣ် ပထိၣ်ကွၢ်က့ၤ ပ spiritual level ပတၢ်စူၢ်တၢ်နာ်အပတီၢ်အိၣ်ထဲလဲၣ်သ့ဝဲဒၣ်လီၤ. တၢ်ကတိၤလၢဟးထီၣ်န့ၣ်န့ၣ် ပကစးဒၣ်ဝဲပကထိၣ်ကွၢ်က့ၤလၢ ပတၢ်သ့ၣ်ညါကစၢ်ယွၤအိၣ်ထဲလဲၣ်, ပတၢ်ရ့လိာ်သးဒီးကစၢ်ယွၤအိၣ်ထဲလဲၣ်စ့ၢ်ကီးဖျါဝဲဒၣ်န့ၣ်လီၤ. ဆူမဲာ်ညါတခါ တၢ်ဆိကမိၣ်လီၤ. Thoughtfulness ခီပညီ ထိၣ်ကွၢ်ပတၢ်အိၣ်မူခီဖျိတၢ်ဆိကမိၣ်န့ၣ်, ပှၤတဂၤအတၢ်အိၣ်မူန့ၣ် ဒိးသန့ၤထီၣ်သးလၢအတၢ်ဆိကမိၣ်လီၤ တဲဝဲ. နမ့ၢ်ဆိကမိၣ်လၢနမၤတန့ၢ်လၢၤဘၣ်န့ၣ်န့ၣ် တန့ၢ်လၢၤဘၣ်. နမ့ၢ်ဆိကမိၣ်လၢနမၤန့ၢ်န့ၣ် နမၤန့ၢ်လီၤ. နမ့ၢ်ဆိကမိၣ်လၢနၤအံၤန့ၣ် တကဲထီၣ်လၢၤဘၣ်, တဘျါလၢၤဘၣ်န့ၣ် တဘျါလၢၤဘၣ်. အဃိဒီးပတၢ်ဆိကမိၣ်အံၤန့ၣ်န့ၣ် မ့ၢ်ဝဲဒၣ် နီၢ် ပကတဲလဲၣ် မ့မ့ၢ်လၢကဘီန့ၣ် အိၣ်ဒၣ်အတဲမး အတဲမၢၣ်မ့ၢ်နီၤ, ပတၢ်ဆိကမိၣ်စ့ၢ်ကီးမ့ၢ်ဝဲဒၣ် ပနီၢ်ကစၢ်ဒီတဂၤညါအတဲမၢၣ်စ့ၢ်ကီးလီၤ. ကစၢ်ယွၤသ့ၣ်ညါပတၢ်ဆိကမိၣ်ဒၣ်. ထါစံးထီၣ်ပတြၢၤ 139 န့ၣ် စီၤဒၤဝံးတဲ ယကအိၣ်ဖဲလဲၣ်, ယကအိၣ်လၢပျုၤပူၤမ့ၢ်ဂ့ၤ, ယကအိၣ်လၢအဝဲပီၣ်လဲၣ်ဝးဘၣ်ခီမ့ၢ်ဂ့ၤ, ခီပညီပတၢ်ဆိကမိၣ်အံၤန့ၣ်န့ၣ် ကစၢ်ယွၤသ့ၣ်ညါလီၤ. ပတၢ်ကူတၢ်ကၤအလုၢ်ကပှ့ၤကဒိၣ်ဒၣ်ဝဲထဲလဲၣ်, ပကမၤ make up ဒီးပကမၤကဆှီပသးထဲလဲၣ်. နာ်က့ဒီး ပှၤကညီန့ၣ်န့ၣ် ကပာ်လုၢ်ပာ်ပှ့ၤပှၤလၢတၢ်အိၣ်ဖျါ, ယွၤကပာ်လုၢ်ပာ်ပှ့ၤပှၤလၢပတၢ်ဆိကမိၣ်တၢ်လိၤလၢပပူၤလီၤ. ဒီးပှၤကညီမ့ၢ်တထံၣ်ပတၢ်ဆိကမိၣ်သနာ်က့ ကစၢ်ယွၤသ့ၣ်ညါလီၤ. တၢ်လၢပတၢ်ဆိကမိၣ်န့ၣ် ပျဲၢ်ကဲးသး ဒ်သိးတၢ်ဂီၤတဘ့ၣ်လၢပျၢ်န့ၣ် ရၤလီၤသး ဘံဘူကယၤခါလီၤ, ချ့ဒိၣ်မးလီၤ. ပအိၣ်ဖဲအံၤပလီၢ် ပလဲၤမၤသံပှၤတဂၤလၢပတၢ်ဆိကမိၣ်ဝံၤလံ, ပလဲၤဆိၣ်ဘၣ်လဲၤထိအမီၢ်လၢပတၢ်ဆိကမိၣ်ဝံၤလံ, အဃိဒီးပတၢ်ဆိကမိၣ်န့ၣ်သ့ချ့လီၤ. အဃိဒီးပတၢ်ဆိကမိၣ်န့ၣ် ပ control အီၤမ့ၢ်တန့ၢ်, ပပၢၤအီၤမ့ၢ်တန့ၢ်န့ၣ်န့ၣ် ပှၤန့ၣ်အတၢ်အိၣ်မူန့ၣ် ကအိၣ်ဒီး depression သ့ၣ်တဖၣ်, ကအိၣ်ဒီးတၢ်ဆီၣ်သနံးသ့ၣ်တဖၣ်, ဒီးကကဲထီၣ်က့ၤ mental illness, ကကဲထီၣ်က့ၤပှၤခိၣ်နူာ်ဟးဂီၤသ့ၣ်တဖၣ်သ့လီၤ. အဃိဒီးပတၢ်ဆိကမိၣ်န့ၣ်မ့ၢ်တၢ်လၢအရ့ဒိၣ်လီၤ. ယွၤသ့ၣ်ညါပတၢ်ဆိကမိၣ်ကိးထံၣ်ကိးမီဒဲးန့ၣ်လီၤ. ဒီးပတၢ်ကူန့ၣ်, sorry, ပတၢ်ကူန့ၣ် မ့တမ့ၢ်ကစၢ်ယွၤ ပှၤတသ့ၣ်ညါနီတဂၤဘၣ်. ပ တၢ်ကူၣ်န့ၣ် မ့တမ့ၢ်ကစၢ်ယွၤ ပှၤတသ့ၣ်ညါနီတဂၤဘၣ်. ဒ်သိးလၢယသရၣ်တဂၤ အန့ၣ် ပလဲၤဝဲဒၣ်ကိးမိၢ်ပှၢ်လၢ ထံမဲာ်ကလၤလၢမုၢ်ဆ့ၣ်ခံ ဒီးဖဲက့ၤ လၢကျဲဒီး ပှၤမၤပတုာ်ပှၤ ပှၤမၤပတုာ်ပှၤဝံၤလီၢ်ခံန့ၣ် ပှၤမၢပဆၢထၢၣ်လၢကါချၢဒီး ပှၤမၢပရဲၣ်လီၤသးလၢတၢ်ကူၣ်ကျါ ဝဲဖဲန့ၣ်အခါ ပကဲပှၤကၠိဖိ ဘၣ်နီတမံၤဘၣ်. နာ်က့ပသရၣ်သမါပာ်လၢပကျါဒီးပအါနၤဒိၣ်မး ဒီးဖဲန့ၣ်ယသရၣ်တဂၤတဲဝဲ တဲလီၤနံၤမး ယဝဲန့ၣ်န့ၣ် ယထိအီၤ ဖးဆါညါတဲဝဲ တဲသရၣ်န့ၣ်လဲၤထိအီၤကလဲၣ် တၢ်ထိလၢတၢ်သးပူၤတဲဝဲ ခီပှၤလၢမၤတံာ်တာ်အီၤန့ၣ် ထိအီၤလၢသး ခီပထံၣ် ပသးန့ၣ်န့ၣ် မတၤမးတသ့ၣ်ညါဘၣ် ပထိအီၤတဘျုးထံၣ်လံ နာ်က့ကစၢ်မးတသ့ၣ်ညါဘၣ် နာ်က့ဒီး လၢပသးပတၢ်ဆိကမိၣ်န့ၣ်န့ၣ် ကစၢ်ယွၤသ့ၣ်ညါဝဲဒၣ်လီၤ. ဒီးတၢ်လၢကစၢ်ယွၤတသ့ၣ်ညါန့ၣ်တအိၣ်နီတမံၤဘၣ်. ဒီးပတၢ်မ့ၢ်တၢ် ပတၢ်မၤ ပတၢ်ကတိၤ ပလုၢ်ပလၢ်ခဲလၢာ်ခဲဆ့န့ၣ်န့ၣ် ပှၤကွဲးလံာ်တဂၤတဲဝဲဒၣ်လၢဟဲခီဖျိလၢပတၢ်ဆိကမိၣ်လီၤ. ပဆိကမိၣ်အဃိသတးဒီး ပမၤတၢ်, ပဆိကမိၣ်အဃိသတးဒီး ပကတိၤတၢ်, ပကဆိကမိၣ်အဃိသတးဒီး ပလုၢ်ပလၢ်န့ၣ်အိၣ်ထီၣ်ဝဲဒၣ်ဒ်န့ၣ်, ပဆိကမိၣ်အဃိသတးဒီး ပတၢ်ဟူးတၢ်ဂဲၤသ့ၣ်တဖၣ်ပိာ်ထွဲထီၣ်အခံလီၤ. ဒီး ပှၤတဂၤအတၢ်ကတိၤန့ၣ်န့ၣ် ပာ်ဖျါထီၣ်အသး, ဒ်သိးပှၤတဂၤအတၢ်ဟူးတၢ်ဂဲၤန့ၣ် ပာ်ဖျါထီၣ်ဝဲအတၢ်ဆိကမိၣ်လီၤ. တၢ်ဆိကမိၣ်န့ၣ်အရ့ဒိၣ်စ့ၢ်ကီးလီၤ. တၢ်ဆိကမိၣ်န့ၣ်မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးလီၤ. ဒီး ပှၤတဂၤအံၤတဂၤအံၤ လီၤဆီတဂီၤညါပမၤလိတၢ်လၢပဂီၢ်အဃိသတးဒီး လၢယဂီၢ်, နၤနဂီၢ်လၢယဂီၢ် ပတၢ်ဆိကမိၣ်န့ၣ်မ့ၢ်တၢ်မနုၤလဲၣ်. ပတၢ်ဆိကမိၣ်န့ၣ်က့ၤထီၣ်ဝဲဒၣ်ပတၢ်ဟူးတၢ်ဂဲၤလၢတၢ်အိၣ်ဖျါလၢခိန့ၣ်လီၤ. ဒီးပတၢ်ဆိကမိၣ်အံၤန့ၣ်န့ၣ် မ့ၢ်တဆှံဘၣ် ပတၢ်အိၣ်မူစ့ၢ်ကီးတဆှံဘၣ်. ပတၢ်ဆိကမိၣ်အံၤန့ၣ် မ့ၢ်တပျီဘၣ် ပတၢ်အိၣ်ဖျါစ့ၢ်ကီးန့ၣ်န့ၣ် တဖျါပျီပျီရှဲရှဲစ့ၢ်ကီးဘၣ်. ဒီး ပတၢ်အဲၣ်ကစၢ်ယွၤ မ့တမ့ၢ်ပတၢ်အဲၣ်ပှၤလၢပဃၢၤ အိၣ်ဖျါထီၣ်ခီဖျိလၢပတၢ်ဆိကမိၣ်လီၤ. ပှၤတဂၤအဲၣ်ကစၢ်ယွၤ တအဲၣ်ကစၢ်ယွၤဘၣ် အတၢ်ဆိကမိၣ်မနုၤလဲၣ်န့ၣ် ကအိၣ်ဖျါထီၣ်ဝဲဒၣ်ဖဲန့ၣ်လီၤ. အဃိဒီးပတၢ်ဆိကမိၣ်န့ၣ် ထုးဖျါထီၣ်က့ၤဝဲဒၣ် ပတၢ်အိၣ်ဖျါလၢခိနၤ. ဒ်သိးန့ၣ် ပှၤတဂၤအဲၣ်ပှၤလၢဃၢၤ အဲၣ်ပှၤဖှီၣ်ဖိယာ်ဖိဧါ, ဒီးအထးခိၣ်ကတဲဒၣ်ဝဲထဲလဲၣ် အ action န့ၣ်န့ၣ် ကအိၣ်ဖျါထီၣ်လီၤ. Action န့ၣ် ဟဲခီဖျိဒၣ်လၢဖဲမုၢ်ကဝဲအတၢ်ဆိကမိၣ်ဆိကမးအပူၤန့ၣ်လီၤ. ဒီးလံာ်စီဆှံတဲဘၣ်ဃးတၢ်ဆိကမိၣ် လၢကတိၤဒိ 23:7 မ့ၢ်ဂ့ၤ, မးသဲ 12:34 မ့ၢ်ဂ့ၤ, ဘၣ်ဃးလၢပတၢ်ဆိကမိၣ်လီၤ. ဒ်ပတၢ်ဆိကမိၣ်အသိးန့ၣ်န့ၣ် ပကဘၣ်စ့ၢ်ကီးတၢ်စံၣ်ညီၣ်ပှၤလီၤ. အဃိဒီးပကဘၣ်သ့ပာ်သူၣ်ပာ်သးလၢပတၢ်ဆိကမိၣ်ဆိကမးစ့ၢ်ကီးလီၤ. ပှၤတဂၤအတၢ်ဒိၣ်ထူၣ်ကပှဲၤ ဘၣ်တၢ်သ့ၣ်ညါအီၤဒၣ်လၢအတၢ်ဆိကမိၣ်ဆိကမးလီၤ. ဒီးပလဲၤကတိၤတၢ်လၢဖိသၣ်ဒီး အတၢ်ကတိၤအပတီၢ်ဂ့ၤဒိၣ်မး, ဒီးအတၢ်ဆိကမိၣ်ဆိကမးန့ၣ်ဂ့ၤဒိၣ်မး, ခီပညီအဝဲန့ၣ်န့ၣ် ပာ်ဖျါလၢအဝဲအတၢ်ဒိၣ်ထူၣ်ကပှဲၤစ့ၢ်ကီးလီၤ. ဒီးလၢပှၤတဂၤအတၢ်ဆိကမိၣ်န့ၣ် ပာ်ဖျါထီၣ်အတၢ်အိၣ်မူအလုၢ်အပှ့ၤ, ပာ်ဖျါထီၣ်အတၢ်အိၣ်မူအတၢ်ဒိၣ်ထူၣ်ကပှဲၤ, ပာ်ဖျါထီၣ်အတၢ်ဒိၣ်ထူၣ်အရ့စဲးမူလၢကစၢ်ယွၤအပူၤ, ပာ်ဖျါထီၣ်စ့ၢ်ကီးဝဲဒၣ်လၢအတၢ်သူၣ်မံသးမံလၢကစၢ်ယွၤအပူၤစ့ၢ်ကီးလီၤ. ဒီးပတၢ်ဆိကမိၣ်အံၤန့ၣ် မ့ၢ်တၢ်လၢဟဲလၢအရ့ဒိၣ်မးအဃိဒီး ကစၢ်ယွၤထံၣ် ကစၢ်ယွၤသ့ၣ်ညါ, အဃိဒီးပတၢ်ဆိကမိၣ်န့ၣ် ပကြၢးပာ်စီဆှံအီၤလၢကစၢ်ယွၤအဂီၢ်စ့ၢ်ကီးလီၤ. ဒ်သိးန့ၣ် ရိမ့ၤ 2:15-16 န့ၣ်စ့ၢ်တဲဝဲဒၣ်လၢ တၢ်ကစံၣ်ညီၣ်ပှၤဒ်ပတၢ်ဆိကမိၣ်အသိးလီၤ. ကစၢ်ယွၤကစံၣ်ညီၣ်ပှၤ ဒ်ပတၢ်ဆိကမိၣ်အသိးလီၤ. ပဆိကမိၣ်တၢ်မနုၤလဲၣ်, ပဆိကမိၣ်တၢ်ဒ်လဲၣ်န့ၣ်န့ၣ် ပကဘၣ်တၢ်စံၣ်ညီၣ်ပှၤစ့ၢ်ကီးလီၤ. ဖဲန့ၣ်န့ၣ် ပာ်စ့ၢ်ကီးလၢ imagination, တၢ်လၢကစၢ်ယွၤန့ၣ်ဟ့ၣ်ပှၤတၢ်ဆိကမိၣ်တယာ်ကွၢ်ဝဲဒၣ် imagination လီၤ. နာ်က့ပ imagination န့ၣ်န့ၣ် ပဆိကမိၣ်အမနုၤလဲၣ်, ပထံၣ်မှံတၢ်မနုၤလဲၣ်, မ့ၢ်တၢ်လၢအရ့ဒိၣ်စ့ၢ်ကီးလီၤ. ဒ်လဲၣ်လဲၣ်န့ၣ် ပကဘၣ်တၢ်စံၣ်ညီၣ်က့ၤပှၤဖဲန့ၣ်လီၤ. အဃိဒီးကိးကတီၢ်ဒဲး ပတၢ်ဆိကမိၣ်အပူၤန့ၣ်န့ၣ် ကစၢ်ယွၤအိၣ်ဆီလီၤဧါ. အခဲအံၤနဆ့ၣ်နီၤ နဆိကမိၣ်တၢ်မနုၤလဲၣ်, နကနၣ်ဝဲဒၣ်ယဟ့ၣ်ဝဲဒၣ်တၢ်မၤလိလီၤ. နာ်က့နတၢ်ဆိကမိၣ်န့ၣ် လဲၤတုၤဖဲလဲၣ်. လဲၤတုၤလၢနဖိအဂီၢ်, နမါအဂီၢ်, နဝၤအဂီၢ်, လဲၤတုၤဒၣ်လၢ နကက့ၤမံဒီး compensate န planning လၢနတၢ်ဖံးတၢ်မၤအဂီၢ်ဧါ. နမ့ၢ်ပှၤဟီၣ်ခိၣ်ဖိ, ပမ့ၢ်ပှၤဟီၣ်ခိၣ်ဖိ ပဆိကမိၣ်တၢ်သ့လီၤ. နာ်က့လၢပတၢ်ဆိကမိၣ်အပူၤကိးတီၤဒဲး ကစၢ်ယွၤအိၣ်ဆီ, ကစၢ်ယွၤအဂီၢ်ပာ်ကဆီလီၤ, ကစၢ်ယွၤမူဝဲဒၣ်လၢပတၢ်ဆိကမိၣ်အပူၤဆီလီၤန့ၣ်န့ၣ် သ့ရ့ဒိၣ်လီၤ. ကစၢ်ယွၤလၢနၢ်ပၢၢ်ယၤလီၤ, ကစၢ်ယွၤန့ၣ် မ့ၢ်ပၢ်လၢအအိၣ်ဒီးတၢ်အဲၣ်လီၤ, ယက့ၤဃ့ဝံသးစူၤအီၤသ့လီၤ. ကစၢ်ယွၤပမၤအီၤလိာ်ကွဲဒ်န့ၣ်တသ့ဘၣ်. အဃိဒီးဖဲန့ၣ်န့ၣ် ပအိၣ်ဒီးတၢ်ဆိကမိၣ်, ပကဘၣ်တၢ်စံၣ်ညီၣ်ပှၤလၢပတၢ်ဆိကမိၣ်လီၤ. ဒီးပတၢ်ဆိကမိၣ်န့ၣ် ပာ်ဖျါထီၣ်ပတၢ်အိၣ်မူအလုၢ်အပှ့ၤ, ပတၢ်အိၣ်ဖျါဆူပှၤလၢပကိၣ်ပဃၢၤလီၤ. အဃိဒီး ပ တၢ်ဆိကမိၣ်ကိးကတီၢ်ဒဲး ကိးဘျီဒဲးန့ၣ်န့ၣ် ကစၢ်ယွၤအိၣ်ဧါ. ကစၢ်ယွၤမ့ၢ်အိၣ်န့ၣ် ပပဲာ်ဃာ်ဝဲဒၣ်မုၣ်ကီၤလံၢ် ကဟဲနုာ်လီၤတြဲၤကိးဘံၣ်ဒဲးလံ. နာ်က့ဒီးကစၢ်ယွၤမ့ၢ်တပာ်လၢပတၢ်ဆိကမိၣ်န့ၣ်န့ၣ် မ့ၢ်ဝဲဒၣ်ပ welcome ပအိးထီၣ်ဝဲဒၣ်တြဲၤလၢမုၣ်ကီၤလံၢ်ကဟဲနုာ်လီၤလၢပတၢ်ဆိကမိၣ်ပူၤ ဒီးကပၢက့ၤပှၤလီၤ. မုၣ်ကီၤလံၢ်မ့ၢ်နုာ်လီၤလၢပတၢ်ဆိကမိၣ်ပူၤ မ့ၢ်ပၢက့ၤပှၤအဃိသတးဒီး ပှၤန့ၣ်အတၢ်အိၣ်မူန့ၣ် သ့လီၤပျံၤ သ့လီၤဘၣ်ယိၣ် အိၣ်ဒၣ်ထဲတၢ်ဘၣ်ယိၣ်ဘၣ်ဘီလီၤ. အဃိဒီးဒ်ယကွၢ်နၤလၢ ယဒုးထံၣ်နၤတၢ်ဂီၤဖဲယပျးနၤဖဲန့ၣ် ပှၤတဂၤအတၢ်ဆိကမိၣ်န့ၣ် ဘံဘူကယၤပာ် အဆၢတအိၣ်ဘၣ် အဆၢတထီၣ်ဘၣ် ဒီးထီၣ်ထဲ တၢ်တကဲထီၣ်လၢၤဘၣ် ထီၣ်ထဲတၢ်ကဲထီၣ်တန့ၢ်လၢၤဘၣ် တဘျီအဲၣ်ဒိး give up လီၤ. အဃိဒီး လၢနတၢ်ဆိကမိၣ်ပူၤန့ၣ် နထိၣ်ကွၢ်က့ၤနတၢ်အိၣ်မူသ့စ့ၢ်ကီးလီၤ. နတၢ်ဆိကမိၣ်ပူၤကစၢ်ယွၤမ့ၢ်အိၣ်န့ၣ်န့ၣ် so good. နာ်က့နတၢ်ဆိကမိၣ်ပူၤကစၢ်ယွၤမ့ၢ်တအိၣ်န့ၣ်န့ၣ် very dangerous တၢ်လီၤဘၣ်ယိၣ်ဖဲန့ၣ်စ့ၢ်ကီးလီၤ. ဒီး တဘၣ် နမ့ၢ်အဲၣ်ဒိးလဲၤသ့ၣ်ညါ နလၢယဃၢထဲလဲၣ် နလဲၤထီၣ်လၢကံလိဖီခိၣ်, နမ့ၢ်အဲၣ်ဒိးသ့ၣ်ညါနဂီၤထီထဲလဲၣ် နလဲၤဆၢထၢၣ်လၢပနိဘျီကပၤ, နာ်က့နမ့ၢ်အဲၣ်ဒိးသ့ၣ်ညါနနီၢ်သးအဒိၣ်ထီထဲလဲၣ်ဒ်န့ၣ် လၢနတၢ်ဆိကမိၣ်ပူၤကစၢ်ယွၤအိၣ်ဧါ. ဆူမဲာ်တခါ ထိၣ်ကွၢ်ပတၢ်အိၣ်မူခီဖျိမၤအါထီၣ်တၢ်. ဖဲန့ၣ်န့ၣ် မ့မ့ၢ်လၢလံာ်သူတၢ်လၢ investment ပကမၤမၤအါထီၣ်တၢ်, မ့မ့ၢ်လၢပယီၤကျိာ်ကတဲဝဲလၢ ရင်းနှီးမြှုပ်နှံမှု လၢလံာ်စီဆှံသူတၢ်ကတိၤလၢ တၢ်လၢပဖှံန့ၣ် ပကကူးဘၣ်. ခီပညီန့ၣ်န့ၣ် ဖှံလီၤတၢ်, တၢ်လၢပဖှံန့ၣ် ပကကူးလီၤတၢ်လီၤ. ဒီးပဖှံလီၤဝဲဒၣ် အဝဲ တခီသး, ပကအီၣ်ဘၣ်တခီသး, နာ်က့ပဖှံလီၤတခီသး ပမုၢ်လၢ်လၢပကအီၣ်ဘၣ်ဃီသးဒုတသ့ဘၣ်. အဃိဒီးတၢ်လၢပဖှံဒုပကကူးဘၣ်. အဃိဒီးပမ့ၢ်အဲၣ်ဒိးကူးဘၣ် ပကဘၣ်ဖှံတၢ်လၢ ပလိၣ်ဘၣ်ဝဲန့ၣ် အချံစ့ၢ်ကီးလီၤ. အဃိဒီးဖဲန့ၣ်န့ၣ် ဖှံလီၤတၢ်န့ၣ်န့ၣ် ပမ့ၢ်ဖှံလီၤတၢ်တီတၢ်လိၤ, ပမ့ၢ်ဖှံလီၤတၢ်အဲၣ်တၢ်ကွံ, ပမ့ၢ်ဖှံလီၤတၢ်သူၣ်ကညီၤသးကညီၤ, ဒီးပမ့ၢ်ဖှံလီၤတၢ်လၢသးန့ၣ်န့ၣ် ပကကူးဘၣ်က့ၤတၢ်လၢသးစ့ၢ်ကီးလီၤ. ပကလၤတံ 6 စ့ၢ်ကီးပာ်ဖျါဝဲဒၣ်လၢ ပမ့ၢ်ဖှံလီၤတၢ်လၢဟီၣ်ခိၣ်ဒီး ပကဒိးန့ၢ်ဘၣ်တၢ်လၢဟီၣ်ခိၣ် လၢအုၣ်သံကျးသံသ့လီၤ. နမ့ၢ်ဖှံလီၤတၢ်လၢသးန့ၣ် ပကဒိးန့ၢ်ဘၣ်တၢ်မူထူယိာ်နၤ. အဃိဒီးဖဲန့ၣ်န့ၣ် နဖှံလီၤတၢ်မနုၤလဲၣ်, ကိးမုၢ်နံၤဒဲး လၢပဖိခါဆူညါအဂီၢ် ပဖှံလီၤန့ၣ်တၢ်ကူၣ်ဘၣ်ကူၣ်သ့, ပလဲၤဆှၢလၢကၠိ, နာ်က့ခဲအံၤပမၤလိတၢ်လၢပဂီၢ်လီၤ. အဃိဒီးလၢနဂီၢ်န့ၣ်န့ၣ် နဖှံလီၤဃာ်တၢ်မနုၤလဲၣ် လၢနကကူးဘၣ်က့ၤ မ့ၢ်ဖှံလီၤဝဲဒၣ်တၢ်သူၣ်ဟ့သးကါဒီး ပကကူးဘၣ်က့ၤဝဲဒၣ် ဖမုၢ်ကၢၢ်န့ၣ်န့ၣ် တၢ်သူၣ်ဟ့သးကါအချံအသၣ်လီၤနၤ. ဒီးထဲယတဲန့ၣ်န့ၣ် ယဲစ့ၢ်ကီးန့ၣ်န့ၣ် ယဘ့ၣ်ကဆှးလီၤလီၤ. မ့ၢ်ပဖှံလီၤတၢ်မနုၤလဲၣ်. အါစုအါဘျီန့ၣ်န့ၣ် ပအဲၣ်ဒိးအီၣ်တၢ်အီၣ်လၢအဂ့ၤ, ပအဲၣ်ဒိးဖှံလီၤတၢ်ချံလၢအဆး, ဒ်နဖှံဒ်နကကူးဘၣ်သပှၢ်ကတၢၢ်လီၤ. နာ်က့ဒီးနကဘၣ်ဖှံလီၤလီၤ. ကိးမုၢ်နံၤဒဲးန့ၣ် ပတပာ်သူၣ်ပာ်သးဘၣ်. ကိးမုၢ်နံၤဒဲးန့ၣ်န့ၣ် ပတဆိကမိၣ်လီၤတံၢ်လီၤဆဲးဘၣ်. နာ်က့ဒီးအခဲအံၤန့ၣ်န့ၣ် စးထီၣ်လၢအခဲအံၤ နကဖှံလီၤတၢ်မနုၤလဲၣ်, နကကူးဘၣ်လီၤ. နာ်က့ဒီးတဘျီဘျီဘၣ်သ့ၣ်သ့ၣ် နကကူးဘၣ်ဝဲဒၣ်လၢယဲၢ်နံၣ်ဝံၤဧါ, အနံၣ် 10 ဝံၤဧါ, မ့တမ့ၢ်အနံၣ် 20 ဝံၤဧါ နကကူးဘၣ်လီၤ. နာ်က့ဒီးယအဲၣ်ဒိးတဲနၤလၢ ဖှံလီၤတၢ်, နမ့ၢ်တကူးဘၣ်ဒၣ်က့ၤ နစၢၤနသၢကကူးဘၣ်, နမ့ၢ်တကူးဘၣ်ဒၣ်က့ၤန့ၣ်န့ၣ် နဖိနလံၤကကူးဘၣ်အဂီၢ် နကြၢးဖှံလီၤတၢ်. နာ်က့လၢတၢ်ဖှံလီၤအကျါဒ်န့ၣ် နဖှံလီၤန့ၣ်န့ၣ် တၢ်တီတၢ်လိၤ အတၢ်အဲၣ်တၢ်ကွံ အတၢ်သးကညီၤဧါ, မနုၤလဲၣ်န့ၣ် ပကကူးဘၣ်က့ၤတၢ်သ့ၣ်တဖၣ်လီၤ. အဃိဒီး နမ့ၢ်ဖှံလီၤတၢ်ဆၢကတီၢ်, နမ့ၢ်ဖှံလီၤနတၢ်သ့တၢ်လၢ်, နမ့ၢ်ဖှံလီၤဝဲဒၣ်နတၢ်လုၢ်ဒိၣ်ပှ့ၤဒိၣ်န့ၣ် နကက့ၤကူးဘၣ်က့ၤစ့ၢ်ကီးတၢ်ဝဲန့ၣ်လီၤ. ကညီ invest your time, talent, treasure. ပကဘၣ် invest တၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ယွၤဟ့ၣ်ပှၤ 24 နၣ်ရံၣ်ဒ်သိးသိးလီၤ. ပသူအီၤ wisely ဒ်လဲၣ်. ဒီးပှၤကၠိဖိသ့ၣ်တဖၣ်သူက သရၣ် ပမၤတၢ်န့ၣ်တဝံၤအမၤလံာ်တဝံၤဘၣ်. ဖဲန့ၣ်န့ၣ် ယတဲအီၤလၢနအိၣ်ဒီး န timetable န plan လီၤဃာ်တနံၤဘၣ်တနံၤ ပှဲၤနၣ်ရံၣ်ပှဲၤနၣ်ရံၣ်အိၣ်ဧါ တအိၣ်ဘၣ်. မ့ၢ်တအိၣ်န့ၣ်န့ၣ် ပ misuse ဝဲဒၣ်ပတၢ်ဆၢကတီၢ်စ့ၢ်ကီးလီၤ. ဒီးကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢ ပကဘၣ်ကတဲာ်ကတီၤပသး, ပကဘၣ် prepare ဃာ်ပသး လၢပကသဂၢၢ်ဝဲဒၣ် အတၢ်ဟဲက့ၤခံစုတစုလီၤ. မ့မ့ၢ်ဒ်န့ၣ်အဃိသတးဒီး ပတၢ်ဖှံလီၤအကျါန့ၣ်န့ၣ် ဖှံလီၤတၢ်ဆၢကတီၢ်, ဖှံလီၤတၢ်သ့တၢ်ဘၣ်, ဖှံလီၤစ့ၢ်ကီးတၢ်လုၢ်ဒိၣ်ပှ့ၤဒိၣ် ပကကူးဘၣ်က့ၤတၢ်ဝဲန့ၣ်လီၤ. ဒ်သိးန့ၣ်လၢပတၢ်ဖှံလီၤအကျါန့ၣ်န့ၣ် မ့ၢ်နဖှံလီၤဝဲဒၣ်တၢ်သးခုကစီၣ်အချံလံဧါ. မ့ၢ်နဖှံလီၤဝဲဒၣ်တၢ်မၤတၢ်ခ့တၢ်ပှၤခိၣ်နၢ်အချံလံဧါ. မ့ၢ်နဖှံလီၤဝဲဒၣ်တၢ်မၤတၢ်ကလုၢ်အချံလံဧါ. နမ့ၢ်ဖှံလီၤတၢ်သးခုကစီၣ် နကကူးဘၣ်က့ၤသးသမူသ့ၣ်တဖၣ်, နမ့ၢ်ဖှံလီၤတၢ်ခ့တၢ်ပှၤခိၣ်နၢ်အသး နကကူးဘၣ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါ, နမ့ၢ်ဖှံလီၤဝဲဒၣ်တၢ်ဒိကနၣ်ယွၤအကလုၢ် နကဒိးန့ၢ်ဘၣ်က့ၤယွၤအကလုၢ်နၤ. အစံးဘျီဖိဧၢ ဒိကနၣ်, ပမၢပဖိဒိကနၣ်, ဝဲပတဒိကနၣ်တၢ်ကလုၢ်ဘၣ်. ပမၢပဖိမၤတၢ်ကလုၢ်တၢ်မၤ, ဝဲပတမၤတၢ်ကလုၢ်တၢ်မၤဘၣ်. မ့မ့ၢ်ဒ်န့ၣ် ပတမ့ၢ်ပှၤလၢအဖှံလီၤတၢ်ချံဒံးဘၣ်. ဒီးလၢနဖှံလီၤတၢ်ကျါန့ၣ် ဖှံလီၤစ့ၢ်ကီးတၢ်သးခုကစီၣ်အချံ, ဖှံလီၤစ့ၢ်ကီးဒၣ်လၢတၢ်တီခိၣ်ရိၣ်မဲတၢ်အချံ, မုၢ်မဆါတနံၤပပှၤကလုာ်လိၣ်ဘၣ်. ဖှံလီၤစ့ၢ်ကီးဒၣ်လၢတၢ် obedience တၢ်ဒိကနၣ်တၢ်ကလုၢ်အချံစ့ၢ်ကီး, ပကကူးဘၣ်က့ၤတၢ်သ့ၣ်တဖၣ်အံၤစ့ၢ်ကီးလီၤ. ဘၣ်မနုၤလဲၣ်တသ့ၣ်ညါဘၣ်, မ့မ့ၢ်လၢ ပပှၤကညီလီၤဆီဒၣ်လၢခဲအံၤန့ၣ် ယက့ၤနၤအဒိဒ်သိးလၢပအိၣ်ဖဲအံၤန့ၣ်, နမ့ၢ်လဲၤတုၤကွၢ်နလိၣ်ဘၣ်တၢ်မၤလိခိၣ်တီမနုၤလဲၣ်န့ၣ်န့ၣ် တဲနၤမနုၤလဲၣ် leadership အဲၣ်ဒိးကဲခိၣ်ကဲနၢ်, ဘၣ်ဆၣ်ပဘၣ်အိၣ်လၢတၢ်ဆီၣ်သနံး ပအဲၣ်ဒိးထူၣ်ဖျဲးလီၤ. သနာ်က့လၢ leadership အကျါန့ၣ်န့ၣ် servant leader ကစၢ်ယ့ၣ်ၡူးခရံာ်အတၢ်မၤတၢ်ခ့တၢ်ပှၤအခိၣ်နၢ်န့ၣ်ဒီး ပှၤအဂၤကြၢးဒိၣ်န့ၢ်ဘၣ်လီၤ. ဒီးအဝဲပပှၤကညီပလိၣ်ဘၣ်တၢ်ဝဲန့ၣ်လီၤ. ဒ်သိးန့ၣ်န့ၣ် ဆူမဲာ်တခါန့ၣ်န့ၣ် ဖှံလီၤလၢဟီၣ်ခိၣ်, နကကူးဘၣ်လၢဟီၣ်ခိၣ်, နမ့ၢ်ဖှံလီၤလၢမူခိၣ် နကကူးဘၣ်လၢမူခိၣ်လီၤ. ဒီးမုၢ်မဆါတနံၤပဖှံလီၤတၢ် ပ invest လီၤတၢ်, အါတက့ၢ်ပ invest တၢ်လၢ ပှၤတနီၤမ့ၢ် invest လီၤတၢ်လၢဟီၣ်ခိၣ်နၤ, နမၤလၢလၢဟီၣ်ခိၣ်ဒီး နကူးဘၣ်က့ၤတၢ်လၢဟီၣ်ခိၣ်, နာ်က့ဟီၣ်ခိၣ်အိၣ်တစိၢ်တလီၢ်လီၤ. လၢမူခိၣ်ပဖှံလီၤဃာ်ဝဲဒၣ်တၢ်အချံလံဧါ, လၢပကက့ၤအိၣ်ဘၣ်ဖဲန့ၣ်, ပကက့ၤအီၣ်ဘၣ်ဖဲန့ၣ်, ပကက့ၤအိၣ်ဆိးဘၣ်ဖဲန့ၣ်, ဒီးတဂီၤညါအံၤန့ၣ်န့ၣ် မုၢ်ဂီၤယတဲနၤလၢယဘံၣ်တဃဲၣ်န့ၣ် စံးဒၣ်န့ၣ်န့ၣ်, အါစ့ၢ်ကီးဘျီပဖှံလီၤတၢ်လၢဟီၣ်ခိၣ် လၢပကကူးဘၣ်လၢဟီၣ်ခိၣ်လီၤ. နာ်က့လၢမူခိၣ်န့ၣ် ပဘၣ်ဖှံလီၤ မ့ၢ်အန့ၣ်ပတၢ်လီၢ်လၢပကက့ၤအိၣ်ဘၣ်ဖဲန့ၣ်အဃိသတးန့ၣ်လီၤ. ပဖှံလီၤနၤ, ပကကူးဘၣ်က့ၤသပှၢ်ကတၢၢ်လီၤ. ဒီးဖဲန့ၣ်န့ၣ် ဖှံလီၤစ့ၢ်ကီးနတၢ်ထုကဖၣ်အိၣ်ဃုာ်ဒီးမဲာ်ထံဒ်သိးကစၢ်ယ့ၣ်ၡူးခရံာ်အသိး, ဒီးဖှံလီၤနမဲာ်ထံန့ၣ်လၢကစၢ်ယ့ၣ်ၡူးခရံာ်အပူၤ, နကကူးဘၣ်က့ၤတၢ်သးခုနၤ, နကကူးဘၣ်က့ၤတၢ်သးခုလီၤ. ကစၢ်ယ့ၣ်ၡူးခရံာ်ဃ့ဘါထုကဖၣ်တုၤလၢအမဲာ်ထံလီၤ. ဖှံလီၤဃာ်တၢ်အချံ, ဖှံလီၤဃာ်ဝဲဒၣ်လၢအသွံၣ်ထံ, ဖှံလီၤဃာ်လၢအဖံးအညၣ်, ဒ်သိးဒီးပကအိၣ်ဘၣ်ဒီးအီၤ. ဒီးလၢအဃိန့ၣ် ပဒိးန့ၢ်ဘၣ်တၢ်ထူၣ်ဖျဲး, ဝဲစ့ၢ်ကီးပကဘၣ်ဖှံလီၤကဒါက့ၤပမဲာ်ထံ ပတၢ်ထုကဖၣ် လၢကစၢ်ယ့ၣ်ၡူးခရံာ်အပူၤစ့ၢ်ကီး, ပကကူးဘၣ်က့ၤလၢကစၢ်ယ့ၣ်ၡူးခရံာ်အပူၤစ့ၢ်ကီးန့ၣ်လီၤ. ဒ်သိးန့ၣ် ဖှံလီၤစ့ၢ်ကီးနတၢ်အိၣ်မူ, နကဒိးန့ၢ်ဘၣ်က့ၤတၢ်အိၣ်မူလၢခရံာ်ပူၤလီၤ. ခီပညီ invest your life, invest လီၤဝဲဒၣ်နတၢ်အိၣ်မူဒီတစိၤညါ လၢကစၢ်ယ့ၣ်ၡူးခရံာ်ပူၤ, နကက့ၤကူးဘၣ်က့ၤလၢခရံာ်ပူၤလီၤ. ပှၤလၢတ invest လီၤအတၢ်အိၣ်မူလၢကစၢ်ယ့ၣ်ၡူးခရံာ်ပူၤဒီး တလၢသံဝံၤဒီးဟါမၢ်လီၤ. ဝဲဒၣ်ပ invest လီၤပတၢ်အိၣ်မူလၢကစၢ်ယ့ၣ်ၡူးခရံာ်ပူၤအဃိသတးဒီး ဒ်ခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သံအသိးန့ၣ် ပကမ့ၢ်ပှၤလၢအဂဲၤဆၢထၢၣ်သမူထီၣ်က့ၤလီၤ. ဒီးလၢန invest လီၤဝဲဒၣ်တၢ်တီတၢ်လိၤ တၢ်ဆၢကတီၢ် တၢ်သးခုကစီၣ် ဒီးနတၢ်ထုကဖၣ် invest လီၤစ့ၢ်ကီးဒၣ် န lifestyle နတၢ်အိၣ်မူလၢကစၢ်ယ့ၣ်ၡူးခရံာ်အပူၤန့ၣ်, အန့ၣ်ပကကူးဘၣ်က့ၤဖဲန့ၣ်စ့ၢ်ကီးလီၤ. ဖှံလီၤတၢ်လၢကစၢ်ယွၤအအိၣ်, နကကူးဘၣ်က့ၤတၢ်လၢမူခိၣ်လီၤ. အဃိဒီးအဝဲခဲအံၤန့ၣ် ပအိၣ်ဒၣ်ဒီးပ Bible study group ဝဲန့ၣ်န့ၣ် ပမၤတကးဖးယံာ်လံ, ဒီးပသ့ၣ်ညါလၢပမၤတၢ်သးခုကစီၣ်တၢ်လီၢ်တဘျုးတီၤဂၤပူၤဂၤတီၤလီၤ. အဝဲန့ၣ်မ့ၢ်ဝဲဒၣ်ပ invest လီၤဝဲဒၣ် ပတၢ်မၤဘူၣ် ပ invest လီၤက့ၤဝဲဒၣ် ပတၢ်ဆၢကတီၢ် ပတၢ်ထုကဖၣ်လၢကစၢ်ယွၤအပူၤန့ၣ်, yes ပကကူးဘၣ်က့ၤလၢမူခိၣ်လီၤ. အဃိဒီး ဖှံလီၤနနီၢ်သး, ဒီးနကကူးဘၣ်က့ၤနီၢ်သးလီၤ. အဃိဒီးဖဲလံာ်မၢပျၢၤတဖျၢၣ်လၢယအဲၣ်အီၤန့ၣ် ပကိးလၢ soul hunger, ပှၤလၢသူၣ်ဝံၣ်သးစ့ၤလၢသးသမူလီၤ. အဃိဒီးအခဲအံၤန့ၣ် ပှၤလၢသူၣ်ဝံၣ်သးစ့ၤလၢသးသမူန့ၣ်န့ၣ် တပျံၤလၢကဘၣ်သံဘၣ်. မ့ၢ်တဲဘၣ်တၢ်သးခုကစီၣ် မ့ၢ်လၢအအုၣ်ဘၣ်အသးန့ၣ်န့ၣ် အဂ့ၤဒိၣ်မးလီၤ. အဃိဒီးခဲမုၢ်ဆါတနံၤ ပထံၣ်ဘၣ်ဝဲဒၣ်လၢ ပှၤလၢကိးဒီး soul hunger န့ၣ်တအိၣ်ဘၣ်. အိၣ်ဒၣ်တဲအမ့ၢ်သ့ၣ်န့ၣ် တၢ်မူၤတၢ်ဘှီးသးဝံၤ တၢ်မူၤတၢ်ဘှီးသးဝံၤလီၢ်လၤ သးဝံၤတၢ်ထူးတၢ်တီၤ သးဝံၤတၢ်စုလီၢ်ခီၣ်ခိၣ် ဒီးအမ့ၢ်သ့ၣ်ဒိးန့ၢ်ဘၣ်ဝဲ ဒိးန့ၢ်ဘၣ်ဝဲဒီးတစိၢ်တလီၢ်ဒီးအတၢ်န့ၣ်လီၤမၢ်လီၤ. တဂီၤညါအံၤ တဟါညါအံၤ ပကထိးကွၢ်က့ၤပတၢ်အိၣ်မူလၢပမၤအါထီၣ်တၢ်အကျါန့ၣ်န့ၣ် မ့ၢ်ပမၤအါထီၣ်စ့ၢ်ကီးဝဲဒၣ်သးသမူ, မ့ၢ်ပဃုအါထီၣ်က့ၤသးသမူ, မ့ၢ်ပအိၣ်ဒီးတၢ်သူၣ်ဝံၣ်သးစ့ၤလၢသးသမူသ့ၣ်တဖၣ် ကဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဧါ. နကကူးဘၣ်က့ၤတၢ်ဝဲန့ၣ်စ့ၢ်ကီးလီၤ. အဃိဒီး အခဲအံၤန့ၣ် ပသ့ၣ်ညါဘၣ်လၢ Elon Musk န့ၣ် ကဲလီၤက့ၤဝဲဒၣ်လၢ the first trillionaire လၢဟီၣ်ခိၣ်အတၢ်စံၣ်စိၤတဲစိၤပူၤ လၢဟီၣ်ခိၣ်တဘ့ၣ်အဖီခိၣ်လီၤ. နဲနကဲထီၣ်ဝဲဒၣ် trillionaire လၢမူခိၣ်ဘီမုၢ်သ့ဝဲဒၣ် ခီဖျိလၢန invest လီၤဝဲဒၣ် နတၢ်အိၣ်မူတနံၤညါအံၤန့ၣ်လီၤ. Wow, မ့ၢ်သုန့ၢ်ဘၣ်တၢ်မနုၤ ယဲယနီၢ်ကစၢ်န့ၢ်ဘၣ်တၢ်သးခုဒိၣ်မး လၢပကဲထီၣ်ဝဲဒၣ် trillionaire လၢမူခိၣ်ဘီမုၢ်သ့လီၤ. လၢဟီၣ်ခိၣ်ဒုး မ့ၢ်တသ့ဒၣ်ခဲန့ၣ် ပကဲလီၤလၢမူခိၣ်ဘီမုၢ်သ့ ခီဖျိလၢပ invest လီၤက့ၤဝဲဒၣ် ပတၢ်အိၣ်မူလၢကစၢ်ယ့ၣ်ၡူးခရံာ်အပူၤ, ပ invest လီၤဝဲဒၣ်တၢ်သးခုကစီၣ် တၢ်သူၣ်ဝံၣ်သးစ့ၤသးသမူသ့ၣ်တဖၣ်အဃိသတးန့ၣ်လီၤ. အဃိဒီးတနံၤညါအံၤ ပမၤလိလၢပဂီၢ်လီၤ. ပကဘၣ်ကွၢ်က့ၤဝဲဒၣ် ပတၢ်အိၣ်မူ လၢပ invest လီၤတၢ်မနုၤလဲၣ်. ညီနုၢ်ဒီး ပမ့ၢ်လဲၤပာ်စ့လၢ bank ဒီး ပကဒိးန့ၢ်ဘၣ်က့ၤစ့အံၤလၢ bank, ပမ့ၢ်လဲၤဖှံလီၤတၢ်ချံလၢဟီၣ်ခိၣ်ဒီး ပကဒိးန့ၢ်ဘၣ်တၢ်ချံလၢဟီၣ်ခိၣ်, နာ်က့ဒီးတနံၤညါအံၤ ပကမၤအါန့ၢ်ဝဲန့ၣ်န့ၣ် လၢပကဖှံလီၤတၢ်လၢကစၢ်ယ့ၣ်ၡူးခရံာ်ပူၤ လၢပကကူးဘၣ်က့ၤလၢမူခိၣ်န့ၣ်လီၤ. နဖှံလီၤတၢ်ထဲလဲၣ်လဲၣ်ဒီပုၢ်ဝဲၢ်, ယနာ်လၢနမၤတၢ်ဂ့ၤဒိၣ်မးလီၤ. ပမ့ၢ်ဖဲနမ့ၢ်ခိၣ်နၢ်သ့ၣ်တဖၣ် လၢနဟ့ၣ်လီၤနသး, အဃိဒီးယနာ်သပှၢ်တၢၢ်လၢနကကူးဘၣ်က့ၤပပှၤကတၢၢ်လီၤ. ဆူမဲာ်ညါတခါလီၤ ပကထိၣ်ကွၢ်ပတၢ်အိၣ်မူခီဖျိ ဟီၣ်ခိၣ်အဘၢၣ်ကဝီၤ world around, မ့ၢ်န့ၣ်ပကိးလၢ world dimension, ပကထိၣ်ကွၢ်စ့ၢ်ကီးပတၢ်အိၣ်မူခီဖျိလၢဟီၣ်ခိၣ်ဘၢၣ်ကဝီၤလီၤ. တၢ်လၢပှၤစူၢ်က့ၤနာ်က့ၤတၢ် အတီမ့ၢ်ဖုၣ်န့ၣ် ဟီၣ်ခိၣ်ဒုး တမ့ၢ်ယွၤအဖိလၢၤဘၣ်. အသီတဝီဒီး ပဝဲပှၤကညီ, ပှၤကညီစ့ၢ်န့ၣ် ယတဲ human being ပှၤဟီၣ်ခိၣ်ဖိအံၤန့ၣ်န့ၣ် ကစၢ်ယွၤ တ့လီၤပှၤ လၢပကဘၣ်ပၢဟီၣ်ခိၣ်, လၢပကဘၣ်မၤပှဲၤဟီၣ်ခိၣ်, လၢစီၤအၤဒၣ်န့ၣ် ကစၢ်ယွၤတဲဃာ်ဝံၤလံ, လၢပကဘၣ် manage ဝဲဒၣ်ဟီၣ်ခိၣ်အံၤလီၤ. နာ်က့ဒီး ပမ့ၢ်အိၣ်လၢဟီၣ်ခိၣ်အံၤအဖီလာ်အီၤဒ်န့ၣ် ပတၢ်အိၣ်မူန့ၣ် တမ့ၢ်ယွၤအဖိလၢၤဘၣ်. အဃိဒီးလီၤဆိကမိၣ်ဒိၣ်မးခဲအံၤ, ပှၤတနီၤအိၣ်မူဒ်အတီၤဒ်ဖုၣ်လီၤ, အတၢ်ဆိကမိၣ်ဒ်ဖုၣ်လီၤ. အဃိဒီးမ့ၢ်တၢ်တခါလၢပကဘၣ်ဆိကမိၣ်လီၤက့ၤလီၤ. ပတၢ်အိၣ်မူန့ၣ်န့ၣ် မ့ၢ်အိၣ်လၢဟီၣ်ခိၣ်အ standard အဖီခိၣ်စ့ၢ်ကီးဧါ. မ့ၢ်ယွၤအဖိဝဲ ကဘၣ်အိၣ်လၢဟီၣ်ခိၣ်အ standard အဖီခိၣ်လီၤ. ခရံာ်စံးဝဲဒၣ်လဲၤလၢဟီၣ်ခိၣ်ဒီဘ့ၣ်ညါ, အဃိဒီး ဟီၣ်ခိၣ်ဒီတဘ့ၣ်ညါအံၤန့ၣ်န့ၣ် ကစၢ်ယွၤဟ့ၣ်ပှၤလံ. ဟီၣ်ခိၣ်ဒီဘ့ၣ်ညါန့ၣ်မ့ၢ်ဒၣ်လၢပဂီၢ်လီၤ. အဃိဒီးပသးအိၣ်သူၣ်အိၣ်သးအိၣ် အဲၣ်ဘၣ်ဟီၣ်ခိၣ်ထဲလဲၣ်. ယမ့ၢ်တဲတၢ်အဲၣ်ဘၣ်ဟီၣ်ခိၣ်စ့ၢ်ကီး တမ့ၢ်လၢနကဘၣ် fall in love မ့ၢ်တခီန့ၣ်န့ၣ် တၢ်အဲၣ်ဘၣ်ဟီၣ်ခိၣ်စ့ၢ်ကီးန့ၣ်န့ၣ် ယအဲၣ်ဒိးသူတၢ်ကတိၤလၢပကဘၣ် ကွၢ်ထွဲက့ၤဟီၣ်ခိၣ်, ပၢက့ၤဟီၣ်ခိၣ်ဘၣ်နီၤ. အဃိဒီးအခဲအံၤန့ၣ် ပှၤဒုးအိၣ်ထီၣ်က့ၤဒၣ် ecology လၢပှၤမၤလိက့ၤဟီၣ်ခိၣ်, ဒီးတၢ်ပၢက့ၤဟီၣ်ခိၣ်, တၢ်ပၢက့ၤသဘာဝ, ထံကျိထံကွာ် ကစၢၢ်ကျိ အယတဲတၢ်ဂ့ၢ်န့ၣ် ခီပညီ ယွၤဟ့ၣ်ပှၤဟီၣ်ခိၣ်တဘ့ၣ်လၢပကဘၣ် manage အီၤ, ပကဘၣ် steward ပကဘၣ်ကွၢ်ထွဲအီၤမ့ၢ်နီၤ. အဃိဒီးယတဲလၢဖဲအံၤန့ၣ် ကစၢ်ယွၤဟ့ၣ်ပှၤဟီၣ်ခိၣ်ဒီတဘ့ၣ်ညါလံ လၢပကဘၣ်ကွၢ်ထွဲအီၤစ့ၢ်ကီး. အဃိဒီးပတၢ်အဲၣ်ဟီၣ်ခိၣ်အံၤစ့ၢ်ကီးန့ၣ်န့ၣ် မ့ၢ်စ့ၢ်ကီး ပထိၣ်ကွၢ်က့ၤပတၢ်အိၣ်မူလီၤ. သ့ၣ်တထူၣ် သိပ္ပံပညာရှင်တဲဝဲဒၣ်လၢပှၤကညီဂၤ 20 န့ၣ် နၢဝဲဒၣ်ဒီးန့ၢ်ဘၣ် oxygen လီၤ. မုၢ်မဆါတနံၤန့ၣ် ပှၤခရံာ်ဖိသ့ၣ်တဖၣ် ကျီသ့ၣ်နၤ, ကျီဝၣ်နၤ. ယကတဲနၤလၢယတၢ်လဲၤခီဖျိဖိတစဲး, ယလဲၤလၢသုးက့ဃု, နလဲၤဖၠၣ်သဝီ မ့မ့ၢ်ဝဲဒၣ်သ့ၣ်ခိၣ်ဝၣ်ခိၣ်အါန့ၣ်န့ၣ် အဝဲန့ၣ်နဘၣ်သ့ၣ်ညါလၢပှၤဘါသီခါအသဝီ နလဲၤခီဝဲဒၣ်သဝီ ပှၤကျီသ့ၣ်ကျီဝၣ်အါလံန့ၣ်န့ၣ် နဘၣ်သ့ၣ်ညါန့ၣ်ပှၤခရံာ်ဖိသဝီ. ဘၣ်မနုၤအဃိလဲၣ်န့ၣ်န့ၣ် လီၤကမၢကမၣ်အဃိယသံကွၢ်, မ့မ့ၢ်လၢပှၤဘါသီခါသဝီန့ၣ်န့ၣ် အမ့ၢ်သ့ၣ်န့ၣ်အိၣ်ဒီးအကစၢ်, ဝၣ်န့ၣ်အိၣ်ဒီးအကစၢ်, ပှၢ်န့ၣ်အိၣ်ဒီးအကစၢ်, အိၣ်ဒီးတလဲၤထီၣ်ဘှံးဘၣ်. လၢတလဲၤထီၣ်ဘှံးအဃိသတးဒီး သ့ၣ်လၢ်ဝၣ်လၢ်န့ၣ် ကဟုကညီၢ်ဝဲဒီးထံကျိထံကွာ်ထံတဃ့ဘၣ်မး, ဒ်န့ၣ် မ့ၢ်နလဲၤလၢပှၤခရံာ်ဖိသဝီန့ၣ်န့ၣ် ကျီဝဲပှၢ် ကျီဝဲပှၢ် ဖဲကုၢ်ဖဲကုၢ်ဝဲဒ်န့ၣ် တၢ်မုၢ်တၢ်ဘှီတမဲ ဒီးထံကျိအီၤဒီးဃ့ထီ. အဃိဒီးကဲထီၣ်က့ၤတၢ်ဆိကမိၣ်တခါလၢမနုၤလဲၣ်န့ၣ်န့ၣ် တၢ်ပၢဃာ်ဟီၣ်ခိၣ်အံၤစ့ၢ်ကီးအရ့ဒိၣ်လီၤနၤ. အဃိဒီးဖဲအံၤန့ၣ် လၢပတၢ်အိၣ်ဖှိၣ်သရိာ်ပူၤန့ၣ် ပှၤကစံၣ်တဲၤတဲလီၤတၢ်လၢ ပကဘၣ်ပၢသ့ၣ်ပၢဝၣ်ပၢထံပၢကျိ တအိၣ်ဘၣ်. ကတီၤကွံကတီၤလ့ ကတီၤသ့ၣ်ကတီၤပှၢ်တအိၣ်ဘၣ်နၤ. နီၢ်နီၢ်တၢ်ဝဲန့ၣ်န့ၣ် လၢပတၢ်ကစီၣ်ပူၤန့ၣ်န့ၣ် ပတၢနုာ်စ့ၢ်ကီးတကမၣ်ဘၣ်. မ့ၢ်ဒီး လၢတၢမိၤၡ့ပူၤဒၣ် ကစၢ်ယွၤဟ့ၣ်လီၤပှၤဟီၣ်ခိၣ်ဖိမူဒါအကျါန့ၣ်န့ၣ် ကဘၣ်ပၢကွၢ်ထွဲဟီၣ်ခိၣ် ဒီးကစၢ်ယွၤဟ့ၣ်လီၤဟီၣ်ခိၣ်လၢကဘၣ်တီခိၣ်ရိၣ်မဲအဃိသတးန့ၣ်လီၤ. ကဲဒ်န့ၣ်အသိးန့ၣ်န့ၣ် အန့ၣ်ပတဲလၢဟီၣ်ခိၣ် ဒ်န့ၣ်အသိးန့ၣ်န့ၣ် လၢပကကွၢ်လၢတၢ်သးခုကစီၣ်အမဲာ်ချံပူၤစ့ၢ်ကီးန့ၣ်န့ၣ် လၢတၢ်သးခုကစီၣ်အတၢ်မၤ တမ့ၢ်တၢ်ဃုထၢဘၣ် မ့ၢ်တၢ်ကိး. အဃိဒီးဟီၣ်ခိၣ်ဒီဘ့ၣ်ညါကစၢ်ယွၤဟ့ၣ်ပှၤန့ၣ် ပာ်ဃုာ်စ့ၢ်ကီးလၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးလီၤ. အဃိဒီးတၢ်သးခုကစီၣ်အတၢ်ဖံးတၢ်မၤန့ၣ် တမ့ၢ်ဝဲဒၣ်တၢ်ဃုထၢဘၣ် မ့ၢ်တခီတၢ်ကိး. ခီပညီန့ၣ်န့ၣ် နဃုထၢမၤသ့တမၤသ့တမ့ၢ်ဘၣ်. ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲဒၣ် the Great Commission န့ၣ်န့ၣ် နကဘၣ်မၤ you have to do it, go around the world လဲၤလၢဟီၣ်ခိၣ်ဒီဘ့ၣ်ညါလီၤ. အဃိဒီးအန့ၣ်တမ့ၢ်တၢ်ဃုထၢဘၣ် မ့ၢ်တခီန့ၣ် တၢ်ကိးလၢပကဘၣ်မၤလီၤ. အဃိဒီးတၢ်ကိးလၢပကဘၣ်ပၢဟီၣ်ခိၣ် ပကဘၣ်ကွၢ်ထွဲဟီၣ်ခိၣ်စ့ၢ်ကီးန့ၣ်လီၤ. ကဲဆူမဲာ်ညါတခါ လၢဟီၣ်ခိၣ်အံၤန့ၣ် အိၣ်စ့ၢ်ကီးဒီးပှၤကိးကလုာ်ကိးမံၤနၤ တဘၣ်အိၣ်ဒီးတၢ်အဒူၣ်အဆၢဘၣ်. ပှၤကိးကလုာ်ကိးမံၤန့ၣ် ကစၢ်ယွၤတ့လီၤလၢအက့ၢ်အဂီၤ, ပှၤလၢအိၣ်လၢဟီၣ်ခိၣ်တဘ့ၣ်, အသူမ့ၢ်ဂ့ၤ, အဝါမ့ၢ်ဂ့ၤ, အဖုၣ်မ့ၢ်ဂ့ၤ, အထီမ့ၢ်ဂ့ၤ, ကစၢ်ယွၤတ့လီၤလီၤ. အဃိဒီးအဲၣ်ပှၤကိးကလုာ်ကိးမျိုးဒဲးသ့လံဧါ. လၢနသးပူၤန့ၣ်အိၣ်ဒီးတၢ်အဒူၣ်အဆၢစ့ၢ်ကီးဒံးဧါ. မ့မ့ၢ်ဒ်န့ၣ်အဃိသတးဒီး ပတၢ်အိၣ်မူပထိၣ်ကွၢ်ဖျါဝဲဒၣ်စ့ၢ်ကီးလံ. လၢယတဲဒ်အံၤအဃိသတးဒီး တမ့ၢ်လၢပကဘၣ်တၢၢ်ကွံာ်ဝဲဒၣ်ပတၢ်ဆဲးတၢ်လၤပလုၢ်ပလၢ်ဘၣ်. ပတၢ်အိၣ်ဒီးပှၤန့ၣ်ပၢၤဃာ် နာ်က့ဒီးပှၤအတၢ်စ့ၢ်ကီးန့ၣ် ပကပာ်လုၢ်ပာ်ပှ့ၤအီၤ ယတဲဒ်န့ၣ်. အဃိဒီးအဲၣ်ပှၤကိးကလုာ်ဒဲးကိးမျိုးဒဲးန့ၣ် မ့ၢ်တသ့ဒံးဘၣ်အဃိသတးဒီး ပတၢ်အိၣ်မူအတီပတီၢ်န့ၣ်န့ၣ် တမ့ၢ်တၢ်အိၣ်မူလၢအတီပတီၢ်ထီၣ်ဘးဒံးဘၣ်. ဒ်သိးန့ၣ်န့ၣ် ထိၣ်လီၤပသး ဒီးကစၢ်အတၢ်မၤလိာ် တုၤအိၣ်ပှၤကိးကလုာ်ဒဲးအရ့ဒိၣ်စ့ၢ်ကီးလီၤ. ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်မၤလိာ် လဲၤလီၤခိၣ်ဒိဘ့ၣ်ညါ နမၤလံဧါ. ဒုးကဲထီၣ်ပှၤကလုာ်တဖၣ်လၢယပျဲၢ်ဘီၣ် နမၤလံဧါ. ဒီးဘျၢလၢပာ်ဖှိၣ်သးစီဆှံ နမၤလံဧါ. ဒီးသိၣ်လိသီလၢကတိၢ်န့ၢ်ယတၢ်မၤလိာ် ယမၤလံဧါ. ပထိၣ်လီၤက့ၤပသးလီၤ. ဒီးဖဲန့ၣ်န့ၣ် ပှၤကိးကလုာ်ဒဲးန့ၣ် မ့ၢ်ဒၣ်ပဂီၢ်လီၤနၤ. ဟီၣ်ခိၣ်ဒီဘ့ၣ်ညါန့ၣ်မ့ၢ်ပဂီၢ်အသိးန့ၣ် ပှၤကိးကလုာ်ဒဲးမ့ၢ်ဒၣ်ပဂီၢ် မ့ၢ်ဒၣ်လၢပကလဲၤန့ၣ် တဲအီၤတၢ်သးခုကစီၣ်လီၤ. ဒီးပလဲၤလၢဟီၣ်ခိၣ်ဒီဘ့ၣ်ညါဒ်တသ့ဘၣ် နကတဲလီၤ. နာ်က့ဒီးပဖိးဃုဂၤဟီၣ်ခိၣ်ဒီဘ့ၣ်ညါလၢပတၢ်ထုကဖၣ်သ့လီၤ. ဟီၣ်ခိၣ်ဒီဘ့ၣ်ညါန့ၣ်အိၣ်ဒၣ်လၢပစုညါသးလီၤ. အဃိဒီးယပျးနၤတၢ်ဂီၤဖဲအံၤ လၢပစုညါသးလီၤအိၣ်ဒီးကစၢ်အကလုၢ်ကထါလံာ်စီဆှံ လၢလံာ်စီဆှံဖီခိၣ်န့ၣ်အိၣ်ဒီးလံာ်စီဆှံ ခီပညီန့ၣ်န့ၣ် ဟီၣ်ခိၣ်ဒီဘ့ၣ်န့ၣ်န့ၣ်အိၣ်ဒၣ်လံာ်စီဆှံအပူၤ ဒီးလံာ်စီဆှံန့ၣ်မ့ၢ်အိၣ်လၢပစုပူၤန့ၣ် ပဖီၣ်ဃာ်ဟီၣ်ခိၣ်ဒီဘ့ၣ်သ့ဝဲဒၣ်လီၤ. ဒီးပလဲၤလၢဟီၣ်ခိၣ်ဒီဘ့ၣ်ညါလၢနီၢ်ခိမ့ၢ်တတုၤသနာ်က့ဒီး လၢပသး လၢပတၢ်ထုကဖၣ် လၢပတၢ်အဲၣ်တၢ်ကွံန့ၣ် ပလဲၤဝဲဒၣ်တုၤလီၤ. ဒီးပဖိးဃုဂၤဟီၣ်ခိၣ်ဒီဘ့ၣ်ညါလၢတၢ်အဲၣ် လၢတၢ်ထုကဖၣ် လၢတၢ်သူၣ်အိၣ်သးအိၣ်သ့ဝဲဒၣ်လီၤ. ဒီးနဟ့ၣ်တၢ်သးအိၣ်လၢပှၤမၤတၢ်သးခုကစီၣ်အဂီၢ်သ့စ့ၢ်ကီးလီၤ. ပလဲၤတတုၤဘၣ်ပှၤမၤတၢ်သးခုကစီၣ် ပဟ့ၣ်လီၤဝဲဒၣ်တၢ်အဲၣ်အတၢ်ဟ့ၣ် ပကွၢ်ထွဲအီၤသ့စ့ၢ်ကီးလီၤ. ဒီး be a world Christian အန့ၣ်မ့ၢ်လၢခံကတၢၢ်တၢ်ကတိၤလီၤ. Be a world Christian ခီပညီပဝဲပှၤခရံာ်ဖိန့ၣ်န့ၣ် ပတၢ်စူၢ်တၢ်နာ်န့ၣ် အိၣ်ဒၣ်လၢပပူၤလီၤ. နာ်က့ဒီးကဘၣ်မ့ၢ်လၢပှၤအါဂၤအမဲာ်ညါစ့ၢ်ကီးလီၤ. အဃိဒီး be a world Christian ပကဘၣ်ကဲထီၣ်ဝဲဒၣ် ပှၤခရံာ်ဖိလၢဟီၣ်ခိၣ်ဒီတဘ့ၣ်ညါအဂီၢ်လီၤ. တၢ်သးဝံၣ်ဖိတဲဝဲဒၣ် မြန်မာပြည်အတွက် ခရစ်တော်ဖြစ်ရမယ်. အခဲအံၤန့ၣ် ကမ္ဘာအတွက် ခရစ်တော်ဖြစ်ရမယ်. အန့ၣ်န့ၣ်လီၤ. အဃိဒီးတနံၤညါအံၤန့ၣ် ပထိၣ်ကွၢ်က့ၤပတၢ်အိၣ်မူ တၢတမံၤ ပအိၣ်လၢကစၢ်ယွၤအတၢ်နဲၣ်ကျဲအပူၤလံဧါ. တၢ်ကတိၤလၢပကတိၤန့ၣ်န့ၣ် ကစၢ်ယွၤအိၣ်သ့စီဒီဧါ. လၢပတၢ်ဆိကမိၣ်ကိးဆၢကတီၢ်ဒဲးအပူၤန့ၣ် ကစၢ်ယွၤအိၣ်စ့ၢ်ကီးဧါ. ဒီးလၢပတၢ်ဖှံလီၤတၢ်အကျါ မ့ၢ်ပဖှံလီၤတၢ်စ့ၢ်ကီးဒီးသးစ့ၢ်ကီးလံဧါ. လၢခံကတၢၢ် ဟီၣ်ခိၣ်ဒီတဘ့ၣ်ညါန့ၣ်မ့ၢ်ပဂီၢ်လီၤ. မ့ၢ် နာ်က့ဒီးမ့ၢ်ပကဲဟီၣ်ခိၣ်ဒီတဘ့ၣ်ညါအဂီၢ်ကစီဒီဧါ. ကစၢ်ယွၤမၢပကဲဟီၣ်ခိၣ်ဒီတဘ့ၣ်ညါအဂီၢ်လီၤ. အန့ၣ်မ့ၢ်တၢ်ကတိၤလၢခံလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပှၤန့ၣ်တက့ၢ်. ပကထံၣ်လိာ်သးလၢခဲကတနွံစ့ၢ်ကီးလၢ ယတၢ်မၤလိခဲကတနွံမး ယကမၤကတၢၢ်ကွံာ်အီၤန့ၣ်လီၤ. တၢ်ဘျုးလီၤ. ခဲအံၤတၢ်သံကွၢ်စံးဆၢမ့ၢ်အိၣ်ဒီးသံကွၢ်သ့ဝဲစ့ၢ်ကီးန့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢပှၤကိးဂၤဒဲးဘၣ်နီၤ. မ့ၢ်အဲၣ်ဒိးသ့ၣ်ညါအါထီၣ်နၢ်ပၢၢ်အါထီၣ်ဒီးသံကွၢ်သ့ဝဲစ့ၢ်ကီးန့ၣ်လီၤ. ယဖိမုၣ်မုၣ်ဒ့ဖီ တၢ်သံကွၢ်အိၣ်ဧါ. သရၣ်မုၣ်ကၠိဝဲ တၢ်သံကွၢ်အိၣ်ဧါ သရၣ်မုၣ်ကၠိဝဲ. တၢ်ဘှံးတၢ်ဘှီးနီၤ. ကၠီဒု ကၠီဒု တၢ်သံကွၢ် ကၠီဒု. တအိၣ်လၢၤဘၣ်လၢပှဲၤလံန့ၣ်. အံၤတဟါညါ တၢ်သံကွၢ် မ့ၢ်တၢ်မၤလိရှဲအီၤဧါ, တၢ်သံကွၢ်တအိၣ်လၢၤ. မနံၤဖီ ပာ်ဖျါ ရှဲလီၤ ဘၣ်ဆၣ်ဟီန့ၣ် ယဟဲနုာ်လီၤနီၢ်ကၠးအဃိန့ၣ် တၢတထံၣ်န့ၣ် ယအဲၣ်ဒိးသ့ၣ်ညါက့ၤ အဆိၣ်တစဲးဖိမး.